Hello, ဟါလၢအဂ့ၤကိးဒံနီၢ်ဂၤဒဲးနီၤ. ယကမၤကပီၤထီၣ်ဝဲဒၣ် computer ကဲ, ကပီၤထီၣ်လံဧါ. ကဲ သုနၢ်ဟူဝဲကဲ, သုမ့ၢ်နၢ်ဟူဒီးဒိကနၣ်နီၤ. ကဃၣ်လၢတပၤအံၤကဲ. Okay. ကဲ ဟါလၢအဂ့ၤကိးဂၤဒဲးနီၤ, တဟါညါအံၤဒ်န့ၣ် ပကတဲဘၣ်ဃးဝဲဒၣ် ကယဲၢ်လၢထံဒိၣ်ကီၢ်လဲၢ်တၢ်ကစီၣ်သ့ၣ်တဖၣ်ကွၢ်လၢပတဲန့ၢ်မ့ၢ်နီၤ. ဘၣ်မနုၤဃိလဲၣ် တဘျီတခီၣ်န့ၣ် တၢ်ကစီၣ်အိၣ်ဒီဒူၣ်ဒီး ပတဲတလၢာ်တဆၢဘၣ်မ့ၢ်ဧါနီၤ. အဃိန့ၣ် ကွၢ်လၢပတဲန့ၢ်တမံၤဧါဒီး ပကတဲဝဲဒၣ်နီၤ. တၢ်မၤသးဒ်ကဲထီၣ်ဝဲဒၣ် မံၤအမျိုးလီၤနီၤ. ပမ့ၢ်ကွၢ်ဝဲဒၣ်လၢ internet ပူၤနီၤ, တဘျီတခီၣ်န့ၣ် ပကနၣ်မးတလၢာ်ဘၣ်နီၤ. ဂ့ၤလၢပှၤအါဂၤတဲလၢန့ၣ် ကဲလၢအံၤတစဲးဒီး ပနၢ်ဟူဘၣ်အါမံၤအါမျိုးမ့ၢ်နီၤ. ဘၣ်မနုၤဃိလဲၣ် တနံၤတနံၤတၢ်မၤသးအါမး, ဘၣ်ဆၣ်ဒီးယကတဲအါတက့ၢ်ဝဲဒၣ်လၢ ထံဒိၣ်ကီၢ်လဲၢ်တၢ်ကစီၣ်ဒီးတၢ်မၤသးသ့ၣ်တဖၣ်မ့ၢ်နီၤ. ကဲ ဆိကတၢၢ်တခါန့ၣ် မဟါကဒီတနွံမ့ၢ်နီၤ, ဒီတနွံညါန့ၣ်နီၤ, တၢ်ဂ့ၢ်လၢအဟူထီၣ်သးလီၤဝဲဒၣ်တခါန့ၣ်မ့ၢ်ဝဲဒၣ်မနုၤလဲၣ်, လၢဘၣ်ဃးဝဲဒၣ်လၢယိၤကီၢ်န့ၣ်နီၤ, တၢ်ဂ့ၢ်ဟူထီၣ်သးလီၤဝဲဒၣ်တခါန့ၣ်နီၤ. Hello, Ju Maria နမံၤဒ်လဲၣ် အတဲဒၣ်လၢ I am a woman နီၤ. Okay နီၤ, သုကထံၣ်ဝဲဒၣ် video တခါန့ၣ်လီၤ. ဒီးပှၤတဲလီၤဝဲဒၣ်ဒီဒူၣ်ဘၣ်ဃးဝဲဒၣ်လၢ Italy ကၠိဖိနီၤ, ပှၤကၠိဖိလၢ Italy တဖုတဝဲန့ၣ် အဝဲသ့ၣ်လဲၤဝဲဒၣ် field trip နီၤ, လဲၤဟးဝဲဒၣ်လၢကၠီၣ်တဲာ်ကီၢ်နီၤ, ဒီးအတၢ်ဟးလဲၤဟးလၢကၠီၣ်တဲာ်ကီၢ်ဝဲအံၤန့ၣ်နီၤ, အဝဲသ့ၣ်အသကဲးပဝးသ့ၣ်တဖၣ်အိၣ်ဖျါထီၣ်ဝဲဒၣ်နီၤ, ဒီးအသကဲးပဝးသ့ၣ်တဖၣ်န့ၣ် တလီၤယူးယီၣ်ပာ်ကဲဘၣ်နီၤ, ကဲထီၣ်ဝဲဒၣ် တၢ်ဒုးဒွဲဆံးအၢနီၤ, ဒီးပှၤလၢယိၤကီၢ်နီၤ, ကၠီၣ်တဲာ်ကီၢ်ဒီဘ့ၣ်ဃၣ်ဃၣ်တဝဲန့ၣ်နီၤ, ပှံၢ်ထီၣ်ဝဲဒၣ်အဝဲသ့ၣ်န့ၣ် ပတဲဝဲဒၣ်သ့နီၤ. အဃိန့ၣ် ပှၤကၠိဖိသ့ၣ်တဖၣ်န့ၣ် အတၢ်ဟူးတၢ်ဂဲၤန့ၣ်နီၤ, လၢအဝဲသ့ၣ်ဒၢးဝဲဒၣ် bus နီၤ, နကထံၣ်ဘၣ်ဝဲဒၣ်နီၤ, ဒီး video တခါန့ၣ် သုထံၣ်ဘၣ်ဝံၤလံအဃိသတးန့ၣ် တလိၣ်ပျးန့ၢ်သုဘၣ်နီၤ, ယကတဲအံၤန့ၣ်လီၤ. အဝဲသ့ၣ်ဒၢးဝဲဒၣ် bus ဃုာ်ဝဲဒၣ်ဒီး အဝဲန့ၣ်အသရၣ်မုၣ်ဒၣ်လဲာ်နီၤ, ဒီးအဒၢးဝဲဒၣ် bus န့ၣ် အတဲဒၣ်သ့ၣ်သီၣ်ဝံသဲကလၤကန့ၣ်မ့ၢ်နီၤ, ဒီးဒီပုၢ်ဝဲၢ် နမ့ၢ်ဘၣ်ကွၢ်န့ၣ်မ့ၢ်နီၤ, တၢ်လၢပှၤ Asia တၢ်ဆဲးတၢ်လၤန့ၣ်မ့ၢ်နီၤ, အနီၢ်ကီၢ်န့ၣ် တၢ်လၢပှၤ Asia တၢ်ဆဲးတၢ်လၤန့ၣ် ပှၤတတဲတၢ်ဒိၣ်ဒိၣ်သွါသွါသီၣ်ဝံသဲကလၤလၢပှၤကမျၢၢ်မဲာ်ညါဒ်န့ၣ်ဘၣ်နီၤ. ပဟဲတုၤသီလၢအမဲရကၤခါန့ၣ်နီၤ, ယလဲၤမၤတၢ်န့ၣ် ယထံၣ်ဒၣ်ဒ်သိး Spanish မုၣ်သ့ၣ်တဖၣ်မ့ၢ်ဂ့ၤနီၤ, အဝဲသ့ၣ်မ့ၢ်ကတိၤတၢ်သ့ၣ်န့ၣ် မ့ၢ်ဝံၤမ့ၢ်မၤတၢ်နာ်က့သ့ၣ်န့ၣ် သီၣ်ဒိၣ်နီၤ, ဒ်သိးမ့ၢ်ပာ်လီၤတၢ်ဖိတၢ်လံၤန့ၣ် တၢၢ်လီၤ, မ့ၢ်ဟးထီၣ်က့ၤလီၤန့ၣ် နာ်က့ဒ်သိး ဖျါလီၤဂာ်လၢပဂီၢ်န့ၣ် တၢ်ပာ်လံာ်ပာ်ကဲတအိၣ်ဘၣ်မ့ၢ်နီၤ, နာ်က့ပအိၣ်ယံာ်ထီၣ်နံၣ်ညီနုၢ်လၢပဂီၢ်န့ၣ် လီၤဂာ်လၢတမ့ၢ်နီတမံၤဘၣ်. နာ်က့နမ့ၢ်ကွၢ်ဒၣ်ပှၤကၠိဖိတဖုန့ၣ်အီၤဒ်န့ၣ်နီၤ, အသကဲးပဝးန့ၣ်နီၤ, လၢအၢနီၤ, လၢအၢတုၤဒၣ်လဲာ်လၢ Italy embassy နီၤ, Italy အမိၢ်သရူၢ်လၢအအိၣ်ဝဲဒၣ်လၢ ဝ့ၢ်ဘီကီးတဝဲန့ၣ်နီၤ, ဘၣ်ထုးထီၣ်ဝဲဒၣ် တၢ်ဃ့ကညးနီၤ လၢပှၤကၠီၣ်တဲာ်ဖိဖီခိၣ်နီၤ. ဖဲအံၤတဝဲန့ၣ်နီၤ တဲဒၣ်လၢ Italy တဝဲန့ၣ်နီၤ release ဝဲဒၣ် public apologies နီၤ, တၢ်ဃ့ကညးလၢပှၤကမျၢၢ်တဝဲ ခီဖျိလၢ ပှၤကၠိဖိလၢအကဲဒၣ် teenagers နီၤ, ပှၤကၠိဖိသးစၢ်ဒူၣ်တဝဲ လဲၤဟးဝဲဒၣ်လၢကၠီၣ်တဲာ်ကီၢ်တဝဲန့ၣ်နီၤ, ဒီးလၢဘီကီးဖဲန့ၣ်တဝဲနီၤ, အဝဲသ့ၣ် ကတိၤတၢ်န့ၣ် ဖျါဝဲဒၣ်လၢတလီၤယူးယီၣ်ပာ်ကဲဘၣ် ဒီး ကတိၤတရီတပါဝဲဒၣ် ပှၤကၠီၣ်တဲာ်မုၣ်နီၤ လၢအတဲဝဲသ့ၣ်လၢဒ်သိး ကမၤဆံးလီၤကလုၢ်မ့ၢ်နီၤ, တၢ်တဲအီၤလၢမၤဆံးလီၤကလုၢ်ကန့ၣ်သ့ၣ်မ့ၢ်ထံၣ်ဧါ, အနံၤဘၣ်ဖးလဲဝဲအီၤ ပှၤကၠိဖိအကျါတဂၤန့ၣ် အပျးန့ၢ်ဝဲဒၣ်အစုမုၢ်ခၢၣ်သးဒၣ်လဲာ်နီၤ, မ့ၢ်ဝံၤအဒ်န့ၣ် အဝဲသ့ၣ်တဲသကိးဝဲဒၣ်တၢ်လၢအကစၢ်ကျိာ်ဒီး ပကတဲဒ်လဲၣ်နီၤ, ကဲဒ်သိးကတိၤနံၤဘၣ်ဖးလဲဝဲဒၣ်အီၤကန့ၣ်နီၤ, ဒီးတကးဒံးဘၣ်န့ၣ်နီၤ လၢကျါတဝဲန့ၣ်နီၤ ပှၤလၢအကဲအသရၣ်မုၣ်တဝဲန့ၣ် တဲဒၣ်ဒ်လဲၣ်, အဝဲန့ၣ် sorry for bringing money to your country နီၤ, အန့ၣ်အတဲဒၣ်န့ၣ် ဖးဆါသးညါနီၤ, တဲဒၣ်လၢ ဝံသးစူၤလၢပဟဲ အဲၣ်ဒိးတဲဒၣ်န့ၣ်လၢအဝဲသ့ၣ်ဟဲကန့ၣ်ဒီး ဟဲသူအကျိၣ်အစ့လၢပှၤထံပှၤကီၢ်ကန့ၣ်သ့ၣ် အဝဲန့ၣ် ဘၣ်ဘျုးဘၣ်ဖှိၣ်ပှၤထံပှၤကီၢ်ယဲနီၤ, ဘၣ်ဆၣ်ဒီးအတၢ်သကဲးပဝးအီၤဒ်န့ၣ်နီၤ ပှၤတူၢ်လိာ်တသ့ဒၣ်နီတဂၤဘၣ်မ့ၢ်ဧါနီၤ. အဃိန့ၣ် social media ပူၤတဝဲန့ၣ်နီၤ တၢ်ဂီၤ video တဝဲန့ၣ် ရၤလီၤဝဲဒၣ်သးနီၤ, လၢအဝဲသ့ၣ်ဒၢးဝဲဒၣ် Sky Train နီၤ, တမ့ၢ်ဒၣ် bus ဘၣ်နီၤ, BTS ကိးဝဲဒၣ် BTS Sky Train တဝဲနီၤ, ဒီးန့ၣ် ပှၤ အဝဲန့ၣ် အတဲဒၣ်ပှၤ ကၠိဖိသဝီန့ၣ်မ့ၢ်နီၤ. In Thailand we don't scream နီၤ, ဒ်သိးပှၤတကတိၤတၢ်သီၣ်ဒိၣ်သီၣ်သွါကၢ်န့ၣ်ဘၣ်မ့ၢ်နီၤ. ဒီးပှၤသဝီအံၤနာ်က့ဒီး လဲၤတၢ်က့ၤတၢ်ဒီး ယဆိကမိၣ်အသရၣ်မုၣ်တဂၤနာ်က့သ့ၣ် အတၢ်နၢ်ပၢၢ်တၢ်ဆဲးတၢ်လၤတအိၣ်ဘၣ်မ့ၢ်နီၤ. နမ့ၢ်ဟးထဲပှၤကၠိဖိန့ၣ် နမ့ၢ်လဲၤလၢပှၤထံပှၤကီၢ်ဒီး နကတဲမ့ၢ်နီၤ, အီပီၣ်လီၤသးခံဂၤနီၤ, မ့တမ့ၢ်ဟးကစုကစု တဘၣ်သီၣ်ဝံသဲကလၤတဂ့ၤ, ထံကီၢ်သ့ၣ်တဖၣ်အံၤန့ၣ် မ့ၢ်ထံကီၢ်လၢပှၤကတိၤတၢ်ကစုဒု, ပှၤကတိၤတၢ်အကလုာ်ကဖီကၢ်န့ၣ်မ့ၢ်သ့ၣ်ယဲနီၤ. နာ်က့လီၤဂာ်လၢအသရၣ်ဒၣ်ဝဲန့ၣ်တဂ့ၤဘၣ်နီၤ, ပျဲတဂ့ၤန့ၣ် ဘၣ်သရၣ်လီၤမ့ၢ်ဧါနီၤ. တၢ်ညၣ်တဲာ်ဘၣ်ခူနီၤ, ပှၤတဲဝဲဒၣ်နီၤ. အဃိသတးန့ၣ် တကးဒံးဘၣ်န့ၣ်နီၤ, အကိးဝဲဒၣ် အကိးအနံၤဘၣ်ဖးလဲၢ်ဝဲတကးဒံးဘၣ်န့ၣ် အကိးဝဲဒၣ်လၢ B word နီၤ, B word န့ၣ် ကဲဒၣ်ဒ်သိးထွံၣ်မိၢ်မ့ၢ်နီၤ, တၢ်ကတိၤဝဲန့ၣ် ကလၤဝါကိးလၢ B word မ့ၢ်နီၤ, အဝဲန့ၣ် ယတတဲလၢၤလၢကလၤဝါကျိာ်ဘၣ်, ခဲကပှၤက censor ဒီးပှၤကပဲာ် video နီၤ. အဃိန့ၣ် ပှၤကၠိဖိတဂၤန့ၣ် အဒ်န့ၣ်နီၤ ပျးန့ၢ်ဝဲဒၣ်လၢအစုမုၢ်ခၢၣ်သးနီၤ, တၢ်ဝဲန့ၣ်မ့ၢ်တၢ်လီၤရၢၢ်လီၤစၢၤကတၢၢ်လီၤမ့ၢ်နီၤ. အဃိသတးန့ၣ် ဃုာ်ဝဲဒၣ်ဒီးအဝဲန့ၣ် group leader တဂၤနီၤ တဲဒၣ်လၢ sorry for bringing money to your country နီၤ, ဘျီဒ်န့ၣ် တဲဝဲဒၣ်လၢ shut the F up နီၤ, ဒ်န့ၣ်သ့ၣ်တဖၣ်နီၤ. အဝဲသ့ၣ်အသကဲးပဝးဝဲန့ၣ်နီၤ အဟူထီၣ်သးလီၤညါနီၤ, ဒီးလၢခံန့ၣ် ယထံၣ်ဝဲဒၣ်လၢအမၤ video လၢအက့ၤဃ့ကညးက့ၤနီၤ, အတလီၤဂာ်လၢအဃ့ကညးတၢ်မုာ်နီၢ်ဘၣ်နီၤ, လီၤဂာ်လၢအမၤဝံၤဝဲဒၣ်တၢ်မံၤမ့ၢ်နီၤ. အဃိန့ၣ် ပှၤကၠိဖိသ့ၣ်တဖၣ်န့ၣ်မ့ၢ်နီၤ ဒ်သိးပှၤလဲၤဃုကွၢ်ဝဲဒၣ်အဝဲသ့ၣ်လၢ social media page နီၤ. အဃိန့ၣ် မုၢ်မဆါတနံၤညါအံၤန့ၣ် ဒီပုၢ်ဝဲၢ် နစံးကတိၤတၢ်လၢ media ပူၤလၢ social media ဝဲန့ၣ် နဘၣ်ပလီၢ်သးသပှၢ်လီၤ. ဘၣ်မနုၤဃိလဲၣ်, ဘၣ်သ့ၣ်သ့ၣ်တၢ်ကတိၤလၢနဆိကမိၣ်လၢ okay န့ၣ် အဝဲန့ၣ်ပှၤကွၢ်ဒီးတ okay ဘၣ်သ့, ဘၣ်သ့ၣ်သ့ၣ်တၢ်ကတိၤလၢနကတိၤလၢစိၤဆၢကတီၢ်ဝဲအံၤလၢနဆိကမိၣ်လၢအဂ့ၤလီၤ ပှၤကနာ်သ့လၢန့ၣ် ပှၤဟဲလၢခံဘၣ်သ့ၣ်သ့ၣ် ပှၤကနာ်တသ့ဘၣ်အိၣ်နီၤ. လီၤဆီဒၣ်ဒ်သိးပဝဲပှၤကညီလုၢ်လၢ်သ့ၣ်န့ၣ်မ့ၢ်နီၤ ပသူ social media သ့ၣ်န့ၣ် အါစုအါဘျီန့ၣ်လီၤရၢၢ်မးနီၤ, တၢ်ကတိၤဒ်သိးအဘၣ်အၢဘၣ်သီသ့ၣ်, တၢ်ကတိၤလၢအဆူၣ်အကိၤသ့ၣ်မ့ၢ်နီၤ, အဝဲန့ၣ် ဖျါလီၤရၢၢ်မ့ၢ်နီၤ. အဃိသတးန့ၣ် တၢ်သ့ၣ်တဖၣ်န့ၣ် ဘၣ်ပလီၢ်သးက့နီၤ, တကဲထီၣ်ဝဲဒၣ်တၢ်ဒိဂ့ၤတဲာ်ဘၣ်လၢ ပှၤလၢအဟဲလၢခံတစိၤဘၣ်. ဘၣ်မနုၤဃိလဲၣ် ပဒံးပဖိသ့ၣ်တဖၣ်န့ၣ် အဝဲသ့ၣ်ဟဲဒိၣ်ထီၣ်လၢအမဲရကၤမ့ၢ်ဧါနီၤ, အဒိအမ့ၢ်ထံၣ်ဝဲဒၣ်လၢ social media ပူၤ ပှၤလၢအကဲပသးနံၣ်ပရဲၣ်သ့ၣ် စံးကတိၤတၢ်ကန့ၣ်လီၤန့ၣ် အဝဲသ့ၣ်ကဆိကမိၣ်ဝဲဒၣ်လၢ အဝဲအံၤန့ၣ်မ့ၢ်ပတၢ်ဆဲးတၢ်လၤလီၤ, ပဆိၣ်လိာ်သး ထုလိာ်သး အ့ၣ်လိာ်ဝးလိာ်သးနာ်က့ no problem, ဘၣ်သ့ၣ်သ့ၣ်ကဆိကမိၣ်ဝဲဒၣ်ကန့ၣ်သ့ထံၣ်အဃိန့ၣ် တဘျီတခီၣ်န့ၣ် တၢ်စံးတၢ်ကတိၤလၢပဆိကမိၣ်ဝဲဒၣ်လၢ okay နာ်က့ ပဘၣ်ဆိကမိၣ်ဝဲဒၣ်လၢအခိၣ်အခံခဲလၢာ်မ့ၢ်နီၤ, လၢပှၤသးပှၢ်အဂီၢ်ဒ် okay ဘၣ်ဆၣ်ဒီး နအိးထီၣ်ကွၢ်ပှၤအ့ၣ်လိာ်သး, နအိးထီၣ်ကွၢ်ပှၤဆိၣ်တၢ်ထုတၢ်, နအိးထီၣ်ကွၢ်တၢ်သ့ၣ်တဖၣ်န့ၣ် နဒ်နဖိအိၣ်လၢဟံၣ်ပူၤအကွၢ်ဝဲအထံၣ်ဝဲန့ၣ်နီၤ, ကဲထီၣ်ဝဲဒၣ်လၢအဝဲသ့ၣ်တၢ်ဆိကမိၣ်န့ၣ် အိ တၢ်ဝဲအံၤန့ၣ်ကဲပပှၤကညီအ culture လီၤနီၤ, ဆိကမိၣ်ဝဲဒၣ်န့ၣ်ဒ်န့ၣ်သ့မ့ၢ်နီၤ. အဃိန့ၣ် ပတၢ်စံးတၢ်ကတိၤန့ၣ် ပဘၣ်ကတိၤတၢ်ဒ်သိးဆဲးဆဲးလၤလၤက့နီၤ, အနီၢ်ကီၢ်န့ၣ် ပကဘၣ်ကတိၤတၢ်ဆဲးဆဲးလၤလၤ, ပဘၣ်ဟးရှဲဝဲဒၣ်တၢ်သီၣ်ဝံသဲကလၤ, တဘျီညါအံၤန့ၣ် ပှၤတခဲလၢာ်ဘၣ်နီၤ, social media ဝဲန့ၣ် ပှၤဒ်ဆူၣ်ဒ်ဆူၣ်န့ၣ် ပှၤဒ်စဲးလီၤမ့ၢ်ဧါနီၤ, ပှၤဆိၣ်တၢ်ဒ်အါန့ၣ် ပှၤဒ်စဲးလီၤနီၤ, နာ်က့ဘၣ်ဆိကမိၣ်လၢပဒံးပဖိအဂီၢ်မ့ၢ်နီၤ, ပဖိသ့ၣ်န့ၣ် ဒ်သိး ပတပျဲကွၢ်အီၤတၢ်ဆိၣ်တၢ်ထုလၢကလၤဝါဘၣ်, နာ်က့ပှၤကညီဆိၣ်တၢ်ထုတၢ်အ့ၣ်လိာ်သးဒ်န့ၣ် ပမ့ၢ်အိးထီၣ်ကွၢ်န့ၣ်န့ၣ် အဝဲသ့ၣ်မ့ၢ်ထံၣ်အီၤဒ်န့ၣ် အတလီၤဆီက့ၤဘၣ်မ့ၢ်နီၤ. အဃိန့ၣ် ပှၤကၠိဖိသ့ၣ်တဖၣ်အံၤန့ၣ်နီၤ အဝဲသ့ၣ်တဖၣ် ပှၤပှ့ၤထီၣ်တုၤဒၣ်လဲာ်လၢပှၤလဲၤကွၢ်လၢအ social media သ့ၣ် ဒီးပှၤပာ်ဖျါထီၣ်လၢအကဲကၠီၤသူကၠီၤဝါမတၤတကးဒံးဘၣ်န့ၣ်နီၤ, လၢအဝဲသ့ၣ်လဲၤအိၣ်ဝဲဒၣ်လၢဘီကီးလၢ hotel ဒၣ်လဲာ်န့ၣ်နီၤ, ပှၤလဲၤဝဲဒၣ်နီၤ, ပှၤကၠီၣ်တဲာ်ဖိလဲၤဝဲဒၣ်ဒီး အဝဲန့ၣ် မၢဝဲဒၣ်အဝဲသ့ၣ်ဃ့ကညးလီၤက့ၤမ့ၢ်နီၤ, မၢဝဲဒၣ်အဝဲသ့ၣ်ဃ့ကညးလီၤက့ၤနီၤ, ဘၣ်ဃးဝဲဒၣ်လၢ train drama တခါန့ၣ်နီၤ, တုၤဒၣ်လဲာ်လၢ Italy embassy လၢ Bangkok တဝဲန့ၣ်နီၤ, အဝဲသ့ၣ် ပျၢ်လီၤဝဲဒၣ် video လၢ အဝဲန့ၣ်ပှၤသၢဂၤတဝဲန့ၣ်နီၤ, ဃ့ကညးလီၤက့ၤတၢ်မ့ၢ်နီၤ. ယဆိကမိၣ်သးမ့ၢ်တမၤလၢ video မတၤမ့ၢ်ကွဲးလၢလံာ်လဲၢ်ကနၣ်သ့ၣ်ဝံၤမ့ၢ်နီၤ, ကန့ၣ်သ့ၣ်မ့ၢ်နီၤ. အဃိန့ၣ် တဲဒၣ်လၢ we wanted to shoot this video yesterday နီၤ, တဲဒၣ်မဟါကနံၤန့ၣ် ပအဲၣ်ဒိးဒိဝဲဒၣ် video ဝဲအံၤ, but we were worried and scared, so we postponed နီၤ, နာ်က့အဝဲသ့ၣ်ပျံၤတၢ်မ့ၢ်နီၤ. That was probably the wrong decision နီၤ. ယတဲသ့နီၤ, နလဲၤလၢပှၤထံပှၤကီၢ်န့ၣ်နီၤ နတပာ်လုၢ်ပာ်ကဲတၢ်ဘၣ် ကဲအံၤဒ် လီၤမဲာ်ဆှးသပှၢ်တၢၢ်လီၤနီၤ social media ခဲဝဲနီၤ. ဝဲပလဲၤလၢပှၤထံပှၤကီၢ်သ့ၣ်န့ၣ် ပဃုသ့ၣ်ညါပှၤတၢ်ဆဲးတၢ်လၤမ့ၢ်နီၤ. အိ နမ့ၢ်လဲၤလၢထံကီၢ်ဝဲအံၤန့ၣ် နဘၣ်ဆၢထၢၣ်ဆ့ၣ်နီၤကတိၤတၢ်ဒ်လဲၣ်နီၤ. ဒ်သိးထံကီၢ်ဒ်သိး Dubai သ့ၣ်န့ၣ်ဧါ တၢ်ဆဲးတၢ်လၤဃံမးနီၤ. ဒ်သိးနသီၣ်ဝံသဲကလးလၢတၢ်ပျီပူၤသ့ၣ်န့ၣ်နီၤ နအ့ၣ်လိာ်ဝးလိာ်သးသ့ၣ်န့ၣ် ပလံးဖီၣ်နၤသ့ဒၣ်လဲာ်လီၤနီၤ. ဒ်သိးပှၤသူၣ်ဖီသ့ၣ်မတၤသ့ၣ်န့ၣ် နဟးဒဲးကြီတန့ၢ်ဘၣ်နီၤ. ဒ်သိး တၢ်သိၣ်တၢ်သီတၢ်ဘျၢဃံၣ်မ့ၢ်နီၤ. အဝဲန့ၣ်ဒီး နမ့ၢ်လဲၤလၢပှၤထံပှၤကီၢ်န့ၣ် အဒိဒ်သိး ပလဲၤဟးလၢ Dubai သ့ၣ်န့ၣ် အကဲ Muslim ထံကီၢ်မ့ၢ်ဧါ. ပမ့ၢ်လဲၤလၢ mosque နီၤ လၢအတၢ်ဘူၣ်တၢ်ဘါလီၢ်န့ၣ် ဒ်သိး ပလဲၤဟးကွၢ်မ့ၢ် ကဲသးအဝဲသ့ၣ်တ့တၢ်ဂ့ၤကန့ၣ်စ့ၢ်မ့ၢ်လီၤ. နဘၣ်ဖၢနခိၣ်သ့ၣ် နဘၣ်ဘိၣ်ဘၢကၤဒ်သိးအဝဲသ့ၣ်မ့ၢ် အဲၣ်ဒိးစံးတၢ်န့ၣ်နီၤ. အဃိန့ၣ် တၢ်ကတိၤဒိအိၣ်ဝဲဒၣ်နီၤ. နမ့ၢ်လဲၤလၢရိမ့ၤန့ၣ် နဘၣ်မၤဒ်သိးပှၤရိမ့ၤဖိအသိးမ့ၢ်ဧါနီၤ. ရောမရောက်ရင် ရောမလိုကျင့် မ့ၢ်ဧါနီၤ. When in Rome, be like, do like Rome နီၤ. ဒ်သိးနမ့ၢ်လဲၤလၢဝ့ၢ်ရိမ့ၤ မၤဒ်သိးဝ့ၢ်ရိမ့ၤ. လၢအီၤဒ်န့ၣ် ပှၤအံတလံၤဖိသ့ၣ်တဖၣ်နီၤ လၢတၢ်ကတိၤဒိဝဲအံၤ ဟးထီၣ်လၢအကစၢ်ထံကီၢ်ဒၣ်လဲာ်နီၤ လဲၤလၢပှၤထံပှၤကီၢ်န့ၣ် တသ့ၣ်ညါနၢ်ပၢၢ်တၢ်ဘၣ်. နာ်က့တၢ်ဝဲအံၤန့ၣ် ကဲထီၣ်တၢ်မၤလိဖးဒိၣ်လၢအဝဲသ့ၣ်အဂီၢ်နီၤ. ကဲထီၣ်တၢ်မၤလိဖးဒိၣ်လၢအဝဲသ့ၣ်အဂီၢ်လၢ ဘၣ်မနုၤဃိလဲၣ် ပှၤသူၣ်စၢ်သးဘီၣ်မုၢ်မဆါတနံၤညါအံၤန့ၣ် တၢ်ပာ်လုၢ်ပာ်ကဲတအိၣ်ဘၣ်နီၤ. အါစုအါဘျီအဝဲသ့ၣ်ကဆိကမိၣ်ဝဲဒၣ်လၢ လဲၤလၢပှၤထံပှၤကီၢ် ပကစၢ်ကျိၣ်စ့လီၤ ကွၢ်လၢပကမၤကန့ၣ်သ့ၣ်မ့ၢ်နီၤ. ဘၣ်သးခံပူၤလဲၣ်အကန့ၣ်မ့ၢ်သ့ၣ်မ့ၢ်နီၤ. ဘၣ်ဆၣ်ဒီး no နီၤ, you can't do that နီၤ ဒီပုၢ်ဝဲၢ်နီၤ. အဃိန့ၣ် တၢ်ဆဲးတၢ်လၤန့ၣ်မ့ၢ်တၢ်ရ့ဒိၣ်နီၤ. ပဒံၣ်ပဖိသ့ၣ်နာ်က့ ပဘၣ်သိၣ်လိအီၤနီၤ, ဆၢထၢၣ်ဆ့ၣ်နီၤအီၣ်တၢ်နီၤ, ဒ်သိးယဖိသ့ၣ်န့ၣ်မ့ၢ်နီၤ, နအီၣ်တၢ်န့ၣ် မၤသီတၢ်ခိၣ်ပဲာ်ပဲာ်ပဲာ်တဂ့ၤနီၤ. ဘၣ်မနုၤဃိလဲၣ် လၢပှၤဆူးပှၤကျါန့ၣ် ဒ်သိး ဘၣ်အၢမ့ၢ်နီၤ မ့ၢ်ဧါ, ပှၤအီၣ်တၢ်လၢနခီၣ်ထံးအီၤန့ၣ် နအီၣ်တၢ်သီၣ်ညါ ပျဲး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  ကန့ၣ်မ့ၢ်သ့ၣ်မ့ၢ်ဧါနီၤ. မ့တမ့ၢ်ဒီး အီၣ်တၢ်ဒီးထွါထါခိၣ်မူနီၢ်ဧါ, ဆ့ၣ်နီၤမူနီၢ်ဧါ, တၢ်ဆံးဆံးတဲတဲဒၣ်လဲာ်န့ၣ် နဘၣ်သိၣ်လိမ့ၢ်နီၤ. ဘၣ်မနုၤဃိလဲၣ်နီၤ, မုၢ်တနံၤနကလဲၤလၢပှၤဆူးပှၤကျါ နမ့ၢ်တသ့ၣ်ညါတၢ်ဆဲးတၢ်လၤဘၣ်န့ၣ် ပှၤကွၢ်နၤန့ၣ်နီၤ ပတဲဒ်လဲၣ် ဒ်သိး တလီၤယူးယီၣ်ပာ်ကဲဘၣ်, ပှၤကွၢ်နၤန့ၣ် ကဲထီၣ်ဝဲဒၣ်ဒ်သိးတၢ်နီၣ်တၢ်ဘျးသ့သ့မ့ၢ်နီၤ. အဃိန့ၣ် တၢ်ဆဲးတၢ်လၤန့ၣ်မ့ၢ်တၢ်ရ့ဒိၣ်လီၤနီၤ. အဝဲန့ၣ် လၢ video ပူၤလၢအဝဲသ့ၣ်မၤဝဲဒၣ်န့ၣ်နီၤ ပှၤသးစၢ်တဂၤန့ၣ်တဲဒၣ်လၢ I am very sorry for everyone in Thailand because of what I did on the BTS train နီၤ. ယဆိကမိၣ်တဂၤဃီလၢအပျးလီၤ အစုခၢၣ်သးယဲနီၤ ဃ့ကညးက့ၤဝဲဒၣ် I am very sorry for my behavior နီၤ. အဃိန့ၣ် ယထံၣ်ဝဲဒၣ်မ့ၢ်နီၤ အဝဲန့ၣ် ယထံၣ်ဝဲဒၣ်လၢပှၤကၠီတဲာ်ဖိသ့ၣ်တဖၣ်သးပှံၢ်ထီၣ်တၢ်ဒီဒူၣ်က့မ့ၢ်နီၤ ဒီး ပှၤကၠိဖိသ့ၣ်တဖၣ်န့ၣ် မၤလိန့ၢ်တၢ်နီၤ ဘၣ်မနုၤဃိလဲၣ် အလဲၤလၢပှၤထံပှၤကီၢ်ဒီး အတသ့ၣ်ညါတၢ်ဆဲးတၢ်လၤ ဘၣ်သ့ၣ်သ့ၣ်လၢအကစၢ်ထံကီၢ်နာ်က့သ့ၣ် အတပာ်လုၢ်ပာ်ကဲသူၣ်က့သးပှၢ်မိၢ်ပၢ်မ့ၢ်တဲအီၤတၢ်လၢ မၤတဂ့ၤန့ၣ် ဘၣ်သ့ၣ်သ့ၣ်တပာ်ကဲဒၣ်ဘၣ်အဃိန့ၣ် ကဲထီၣ်ဝဲဒၣ်တၢ်မၤလိဖးဒိၣ်မ့ၢ်နီၤ. မ့ၢ်ဘၣ်တဲန့ၣ်ယၤ ကၠီတဲာ်ကီၢ်န့ၣ် ယထံၣ်လၢအဝဲသ့ၣ်ကွၢ်တလီၤတၢ်က့နီၤ နမ့ၢ်ဘၣ်တဲတီတီန့ၣ်နီၤ နက့ၤဟးဘူးကၠီတဲာ်ကီၢ်မ့ၢ် နလဲၤဟး shopping စးကွၢ်နီၤ နကူကၤလီၤတၢ်မုၢ်ဆ့ၣ်မုၢ်ဂီၤ ဒ်သိးကၠါပြၣ်ကၠါန့ၣ်မ့ၢ် နသံကွၢ်တၢ်ခံခါသၢခါန့ၣ် ပှၤဆါတၢ်ဖိဆၢန့ၣ် မ့ၢ်တအဲၣ်ဒိးတဲဆၢနၤလၢၤဘၣ်နီၤ. အမ့ၢ်ထံၣ်က့ အမ့ၢ်ထံၣ်လၢကလၤဝါဒ်အတဲအမုၢ်ရၣ်နီၤ အဃိန့ၣ် ကလၤဝါသ့ၣ်န့ၣ် ညီနုၢ်တဲဒၣ်လၢ Thailand န့ၣ် တဲဝဲဒၣ်လၢ အဝဲန့ၣ် ပှၤလၢ Thailand သ့ၣ်တဖၣ်န့ၣ် အိၣ်ဒီးတၢ်နံၤကမှံနီၤ ဒ်သိး တၢ်တူၢ်လိာ်ခီၣ်ဆၢဂ့ၤ ယတဲအီၤလၢအံၤကလၤဝါ နလဲၤလၢထံကီၢ်ဖဲလဲၣ်ဖဲလဲၣ် နစ့မ့ၢ်အိၣ်န့ၣ်နီၤ ပှၤနံၤကမှံကိးဂၤဒဲးလီၤ. ယတဲနလဲၤလၢကီၢ်ပယီၤဂ့ၤ နလဲၤလၢ Philippines ဂ့ၤ နလဲၤဖဲလဲၣ်ဖဲလဲၣ်န့ၣ် when people see money, everybody happy, everybody hospitality မ့တမ့ၢ်လဲၣ်မ့ၢ်ဧါနီၤ. အဃိန့ၣ်မ့ၢ်မးဒီး ဘၣ်မနုၤဃိ ပဟဲလၢကၠီတဲာ်ကီၢ်ဒီး ပသ့ၣ်ညါလီၤမး အဒိၣ်အဆံးမးနီၤ. တမ့ၢ်ပှၤကိးဂၤဒဲးဘၣ်မး နာ်က့အါတက့ၢ်ဒ်သိးအဝဲသ့ၣ်ကွၢ်တလီၤတၢ်န့ၣ်မ့ၢ်နီၤ ပှၤကညီတနီၤတၢ်လဲၤခီဖျိဘူးအိၣ်မး ဒ်သိး ဆိးက့ဆါဘီ ပှၤလဲၤဆှၢလၢယိၤတၢ်ဆါဟံၣ်သ့ၣ်န့ၣ်မး ကသံၣ်သရၣ်မုၣ်သ့ၣ် မ့ၢ်တကွၢ်ဘူးမုၢ်နီၢ်ဘၣ်နီၤ. တုၤမ့ၢ်ထံၣ်လၢ ဒ်သိးအမၤသကိးဒၣ်ကလၤဝါ ကလၤဝါသ့ၣ်မ့ၢ်ဟဲလၢတၢ်ဆါဟံၣ်မး အဲၣ်ဖူလဲဖူသူနၤလီၤနီၤ. ကန့ၣ်အိၣ်က့မးနီၤ တၢ်ကွၢ်တလီၤအိၣ်လီၤမးနီၤ. နာ်က့သ့ၣ် ဒ်လဲၣ်ဂ့ၤသ့ၣ်န့ၣ် ပှၤထံပှၤကီၢ်ဒီး ပှၤတၢ်ဆဲးတၢ်လၤဒီး ပှၤကစၢ်လီၤမးနီၤ. ပလဲၤလၢပှၤထံပှၤကီၢ်န့ၣ် ပဘၣ်ပာ်လုၢ်ပာ်ကဲတၢ်ဒ်န့ၣ် တၢ်ဝဲန့ၣ်ဒီး ပှၤကိးဂၤဒဲးအမူဒါလီၤမးနီၤ မ့ၢ်ဧါနီၤ. အဃိသတးန့ၣ် ပှၤအံၣ်တလံၤဖိသ့ၣ်တဖၣ်န့ၣ် က့ၤလၢအထံကီၢ်ဒီး ကဲထီၣ်တၢ်မၤလိဖးဒိၣ်နီၤ. ပှၤအိၣ်လၢအထံကီၢ်သ့ၣ်တဖၣ်ဒၣ်လဲာ်ကထံၣ်ဝဲဒၣ်နီၤ အဝဲသ့ၣ်မၤလိန့ၢ်တၢ် ကဲထီၣ်တၢ်မဲာ်ဆှးဖးဒိၣ်က့မးနီၤ. အဃိန့ၣ် ဘၣ်ပလီၢ်သးနီၤ တဘျီတခီၣ်နသးပှံၢ်ထီၣ်တၢ် တဘျီတခီၣ်နဆိကမိၣ်လၢနလိၤလ့တၢ်နီၤ နမၤလိကွဲဒီးပှၤ နာ်က့ပှၤသ့ၣ်တဖၣ်ဒ်တမၤလိာ်ကွဲဒၣ်ဘၣ်နီၤ. ယအဲၣ်ဒိးစံး ပှၤသ့ၣ်တဖၣ်ဒ်အတၢ်ပာ်လုၢ်ပာ်ကဲတအိၣ်ဘၣ်န့ၣ်ဖျါလီၤမ့ၢ်နီၤ. နာ်က့ယအဲၣ်ဒိးတဲလၢဒ်သိး ပဘၣ်ပလီၢ်သးမ့ၢ်နီၤ social media အဝဲအံၤန့ၣ် အိၣ်ဒီး camera အိၣ်ဒီးအဝဲန့ၣ် ပှၤ share ပှၤ download ပှၤက့ၤ share က့ၤနီၤ တဘျီတခီၣ်န့ၣ်နီၤ နမၤတနၢၤလၢၤဘၣ် ကဲထီၣ်ဝဲဒၣ်သ့မ့ၢ်န့ၣ်. Okay အဝဲန့ၣ်တခါနီၤ ဒီးခဲကနံၣ်အံၤတခါန့ၣ် ယကတဲဝဲဒၣ်လၢ ပှၤ Rohingya တဝဲန့ၣ်နီၤ လီၤထွံသံဝဲဒၣ်လၢပီၣ်လဲၣ်အဂ့ၢ်မ့ၢ်နီၤ. ဒီးဒီပုၢ်ဝဲၢ်ပှၤ Rohingya န့ၣ် သုနၢ်ဟူဘူးလီၤမ့ၢ်ဧါနီၤ. ပှၤ Rohingya န့ၣ် အဝဲသ့ၣ်အိၣ်ဝဲဒၣ်လၢ Bangladesh ဒီး ကီၢ်ပယီၤရခၢၣ်ကီၢ်စဲၣ်အဘၢၣ်စၢၤမ့ၢ်နီၤ. အဃိန့ၣ် ပှၤကီၢ်ပယီၤဖိတပာ်ပနီၣ်ဝဲဒၣ်အဝဲသ့ၣ်လၢအကဲပှၤကီၢ်ပယီၤဖိဘၣ်နီၤ, ကိးဝဲဒၣ်အဝဲသ့ၣ်လၢကီၤလၤလၢအဘၣ်ထွဲဒၣ်ဒီး Bangladesh လီၤ. လၢတၢ်န့ၣ်အဃိန့ၣ် လၢခံကထိဆံးအါလဲၣ် 2015 ဧါ လၢအဝဲန့ၣ် ခီယက့ၤကွၢ်စၢ်ဝဲနီၤ Rohingya တၢ်ကဲထီၣ်သးခါန့ၣ် ဘၣ်ယၤ လါ August 25 2017 ဖဲန့ၣ် okay စးထီၣ်ဝဲဒၣ်လၢ လါ October 9 သီ 2016 တုၤလီၤဝဲဒၣ်လၢလါ August 25 2017 တဝဲန့ၣ်နီၤ တၢ်မၤသံဝဲဒၣ်နီၤ ပယီၤသုးဖိသ့ၣ်မၤသံဝဲဒၣ် Rohingya သ့ၣ်တဖၣ်ဒီဒူၣ်ဒီထၢနီၤ, ဒီးအဝဲန့ၣ် ပှၤဂၤနွံကလီၤတဝဲန့ၣ် ဘၣ်ဟးဃ့ၢ်ထီၣ်ဝဲဒၣ်မ့ၢ်နီၤ. အဃိန့ၣ် တၢ်ကိးဝဲဒၣ်လၢ Rohingya genocide နီၤ, တၢ်မၤသံမၤဂီၤဝဲဒၣ်ပှၤ Rohingya နီၤ, ဒီးပှၤ Rohingya သ့ၣ်တဖၣ်န့ၣ်နီၤ အဝဲသ့ၣ်တၢ်တပာ်ပနီၣ်ဝဲဒၣ်လၢအကဲဝဲဒၣ် ပှၤကီၢ်ပယီၤဖိဘၣ်နီၤ, ဒီးတၢ်အိၣ်သးန့ၣ်နီၤ ကဲဒၣ်ကလဲၣ်နီၤ ခဲအံၤန့ၣ် တဲဒၣ်လၢ ပှၤ Rohingya အဂၤ 270 တဝဲန့ၣ် အဝဲသ့ၣ်လဲၤဝဲဒၣ်လၢ Malaysia နီၤ, ဒီးဒီပုၢ်ဝဲၢ် နအိၣ်လၢကီၢ်ပယီၤန့ၣ် နလဲၤလၢ Malaysia လၢပီၣ်လဲၣ်ပူၤသ့လီၤနီၤ, နမ့ၢ်က့ၤကွၢ်က့ၤလၢဟီၣ်ခိၣ်ဂီၤန့ၣ်နီၤ ကီၢ်ပယီၤသ့ၣ် Malaysia သ့ၣ်န့ၣ်နီၤ အဘူးလိာ်သးလီၤမ့ၢ်နီၤ, လီၤဂာ်ဒ်သိးလၢနလဲၤလၢကၠီၣ်တဲၣ်ကီၢ်နာ်က့ အဝဲသ့ၣ်ဘၣ်လဲၤဝဲဒၣ်လၢ ပီၣ်လဲၣ်ပူၤကန့ၣ်တဝဲနီၤ, ဒီးတဲဒၣ်လၢပှၤဂၤ 270 တဝဲန့ၣ်နီၤ လီၤမၢ်ဝဲဒၣ်နီၤ, ဒီး လၢရခၢၣ်ကီၢ်စဲၣ်နီၤ ကိးဝဲဒၣ်လၢပၣ်တီဝ့ၢ်ဖဲန့ၣ်နီၤ စဲးတ့ၢ်မီၣ်သဝီဖဲန့ၣ်တဝဲန့ၣ်နီၤ ပှၤ Rohingya ဘၣ်ကီဘၣ်ခဲအဂၤ 270 န့ၣ် အဝဲသ့ၣ်လဲၤဝဲဒၣ်လၢ Malaysia လဲၤဝဲဒၣ်လၢစဲလ့ၣ်မ့ၢ်နီၤ, ဒ်သိးပအိၣ်လၢယိၤကီၢ်ပဒိးဝဲဒၣ်စဲလ့ၣ်ကန့ၣ်မ့ၢ်ဧါနီၤ, ချံကန့ၣ်မ့ၢ်နီၤ, အဝဲသ့ၣ်လဲၤဝဲဒၣ်လၢစဲလ့ၣ်တဝဲနီၤ, ဘျီတဲဝဲဒၣ်လၢ ပှၤဂၤ 270 တဝဲန့ၣ် ဟးလီၤမၢ်လၢပီၣ်လဲၣ်ပူၤနီၤ, တုၤလၢခဲအံၤတဝဲန့ၣ် ပှၤဆဲးကျိးဝဲဒၣ်တဟူဘၣ်. ဒီပုၢ်ဝဲၢ် တၢ်လၢပီၣ်လဲၣ်န့ၣ် လီၤပျံၤသပှၢ်တၢၢ်လီၤနီၤ, တၢ်လၢပီၣ်လဲၣ်န့ၣ် မူခိၣ်ကလံၤသီၣ်ဂီၤနီၤ, ဆီတလဲသ့ လၢတဖျါမဲာ်တီၢ်ပူၤနီၤ ကလံၤမုၢ်လီၤကန့ၣ်မ့ၢ်သ့ၣ်န့ၣ် ကဲထီၣ်ဒၣ်ညီကဒၣ်လီၤနီၤ. အဃိန့ၣ် တဲဒၣ်လၢ ပှၤကပာ်ဝဲဒၣ်ဂၤ 270 280 တဝဲနီၤ, ဘျီဒ်န့ၣ် ပှၤတနၢ်ဟူလၢပှၤဖီၣ်အီၤစ့ၢ်ဘၣ်နီၤ, ဒီးပှၤဆဲးကျိးစ့ၢ်ကီးန့ၣ် တဟူစ့ၢ်ကီးဘၣ်နီၤ. အဃိန့ၣ် ပှၤတနီၤတဝဲလၢအကဲဝဲဒၣ် Rohingya တဝဲ အလဲၤပိာ်ကၠိဝဲဒၣ်နီၤ, တဲဝဲဒၣ်လၢ အဝဲသ့ၣ်လဲၤပိာ်ထွဲဒၣ်ကျဲလၢအဝဲသ့ၣ်ဟးထီၣ်န့ၣ်နီၤ, ထံၣ်ဝဲဒၣ်ပှၤသံကၠိနီၤ. အဃိသတးန့ၣ် ပှၤသ့ၣ်တဖၣ်န့ၣ်မ့ၢ်အသံလၢပီၣ်လဲၣ်ပူၤအသ့ၣ်ညါဘၣ်နီၤ, တၢ်န့ၣ်တညီဘၣ်နီၤ. ပှၤကီၢ်ပယီၤဖိသ့ၣ်တဖၣ်န့ၣ်နီၤ, အဝဲန့ၣ် အတၢ်သူၣ်ကညီၤသးကညီၤတအိၣ်နီၤ. နကွၢ်ပှၤတဒူၣ်တထၢတမုာ်ဘၣ်န့ၣ်ဒ်မ့ၢ်နီၤ, နကွၢ်စးတနီၤဟဲ comment ဒၣ်နီၤ, တဲဒၣ်လၢ အသံမးန့ၣ် အစှၤဒ်အတဲဝဲဒၣ်ပှၤလၢ အကဲကီၤလၤသူလၢအဟးလူၤပှၤဟီၣ်ခိၣ်ကပံာ်နီၤ, နဆိကမိၣ်စးပှၤဂၤ 70 ညါနီၤသံန့ၣ်နီၤ, တလိၣ်လဲၤ comment ကန့ၣ်ဘၣ်မ့ၢ်နီၤ. တနီၤတဲဒၣ် အဝဲန့ၣ်ကျဲလၢနကသံကန့ၣ်လီၤနီၤ. တဲဒၣ်လၢ ပှၤတတူၢ်လိာ်အဝဲသ့ၣ်ဘၣ်နီၤ, အဝဲန့ၣ် ပှၤဒုးအီၣ်ဝဲသ့ၣ်ကဲလၢၤဘၣ်သံဒိၣ်လၢပီၣ်လဲၣ်ပူၤန့ၣ် ပှၤဟီၣ်ခိၣ်ဖိကဒဲကဒဲလီၤနီၤ, ကီၤလၤသူ ကီၤလၤဝါ ကပလံၤအမတၤန့ၣ်နီၤ, ကစၢ်ယွၤတၢ်ဘၣ်သ့လဲၣ်လဲၣ်လီၤ. ယမ့ၢ်ထံၣ် comment ကအံၤန့ၣ် ဘၣ်ဘျီခီယဆိကမိၣ်နီၤ, တၢ်လၢဟီၣ်ခိၣ်ဖိန့ၣ် ပခွဲးတၢ်ဒူၣ်တၢ်ဆၢဒိၣ်ကတၢၢ်လီၤနီၤ. ခွဲးတၢ်ဒူၣ်တၢ်ဆၢလၢတၢ်ဘူၣ်တၢ်ဘါ, ခွဲးတၢ်ဒူၣ်တၢ်ဆၢလၢ ကလုာ်ဒူၣ်, ခွဲးတၢ်ဒူၣ်တၢ်ဆၢလၢအိၣ်ဟဲလၢမုၢ်ထီၣ်မုၢ်နုာ်ကလံၤထံးကလံၤစိးနီၤ. အဝဲန့ၣ် ပှၤခရံာ်ဖိဒၣ်လဲာ်န့ၣ် ခွဲးတၢ်ဒူၣ်တၢ်ဆၢဒံးနီၤ, တၢ်ဘါမးန့ၣ်အိၣ်ဒံး ဖှံထံဘျၢထံယူၤထံနီၤ, ယူၤလၢမတၤဒု နမ့ၢ်က့ၤဆိကမိၣ်ထံထံန့ၣ် လၢမူခိၣ်ဘီမုၢ်န့ၣ် ဖှံထံဘျၢထံခဲတလ့တအိၣ်ဘၣ်နီၤ, မ့ၢ်ဧါနီၤ. အိၣ်ဒၣ်တၢ်စူၢ်တၢ်နာ်ဒီးတၢ်တူၢ်လိာ်ကစၢ်ခရံာ်လီၤနီၤ. ဘၣ်ဆၣ်ဒီးပှၤဟီၣ်ခိၣ်ဖိန့ၣ် ပှၤအဘှံးဘှးဖးန့ၢ် နာ်က့လီၤသးကညီၤနီၤ ပှၤ Rohingya သ့ၣ်တဖၣ်အံၤ နာ်က့အတၢ်နာ်လီၤ ပှၤတတူၢ်လိာ်အဝဲသ့ၣ်လၢ ထံကီၢ်ဘၣ်ဒီးအဝဲန့ၣ် ပှၤမၤအဝဲသ့ၣ်နာ်စ့ၢ်ကီးလီၤနီၤ. ယဲ အိ လံ ခီ ကစၢ် ယလဲၤ ယ computer ဖျၢၣ်အံၤနာ်က့သ့ၣ် အပျုၢ်ထီၣ်လံ နကွၢ်စးန့ၣ် ယလဲၤဆီၣ်လီၤတၢ်မးတဘၣ်လၢၤဘၣ်. ယလဲၤဃုယ Messenger တဘၣ်လၢၤဘၣ်. အီၤလဲၤလဲၤ ထီဒၢ ဟ့ဒီး ဝံၤဝဲန့ၣ်နီၤ ဟ့ဒီး အမၤဂ့ၤကလဲၣ် အီၤလဲၤလဲၤလဲၤ Okay, okay. Okay, ကတဲပၠးသုအသီတခါနီၤ. အသီတခါန့ၣ်နီၤ တၢ်ပိာ်မုၣ်တဂၤအံၤန့ၣ်နီၤ ပှၤ ဒ်သိးပှၤကိးလၢကဟဲစံၣ်တၢ်ကန့ၣ်မ့ၢ်နီၤ လၢပှၤကဟ့ၣ်စ့ ဒ်သိးအတၢ်ဖံးတၢ်မၤယဲနီၤ ဘျီဒ်န့ၣ် အလဲၤဝဲဒၣ်ဒီးပှၤကမၤဆူၣ်အီၤဘျီန့ၣ် အတဲလံၣ်အီၤဝဲဒၣ်လၢ အအိၣ်ဝဲဒၣ်ဒီး HIV တၢ်ဆါဘျီဒ်န့ၣ် အထူၣ်ဖျဲးထီၣ်မ့ၢ်နီၤ. အဃိန့ၣ် ယကတဲပၠးဝဲဒၣ်သုတၢ်ဂ့ၢ်တခါအံၤနီၤ. ဒီး တၢ်ဂ့ၢ်တခါအံၤန့ၣ်နီၤ အကဲထီၣ်ဝဲဒၣ်လၢယိၤကီၢ်လီၤနီၤ. အကဲထီၣ်ဝဲဒၣ်န့ၣ်နီၤ တဲဒၣ်လၢကၠီၣ်တဲၣ်ကီၢ်ဒွဲၣ်နီၤ စိကလၤဝ့ၢ်ဖဲန့ၣ်တဝဲန့ၣ်နီၤ ပိာ်မုၣ်တဂၤလၢအကဲဒၣ် ကျန်းမာရေး အနည်းပညာ အဝဲ မ့ၢ်ဒၣ်ပှၤတဂၤလၢအလုၢ်အီၣ်သးလၢအစံၣ်တၢ်နီၤ. နာ်က့တမ့ၢ်အစံၣ်လၢပှၤကိးဝဲဒၣ်လၢ happy ending ဘၣ်နီၤ. လၢညါန့ၣ် ပှၤတဲတၢ်တဂၤ ပှၤတဲဒၣ်လၢ နမ့ၢ်က့ၤလၢယိၤကီၢ်န့ၣ် နလဲၤစံၣ်သးန့ၣ်နီၤ ပှၤစံၣ်န့ၢ်သုလၢနဆွဲၣ်ဖိတဘ့ၣ် အမ့ၢ်နီၤ ပှၤတဲ ပှၤစံၣ်န့ၢ်သုလၢနဆွဲၣ်ဖိတဘ့ၣ်န့ၣ် တဲဒၣ် နဘၣ်က့ၤစံၣ်သးကန့ၣ်တဘျီခီ ယဆိကမိၣ်မတၤ အီ ယနီၣ်ဘၣ်က့ၤလၢအဝဲန့ၣ် တၢ် နစံၣ်တၢ်ယိယိသ့ၣ်တဘၣ်နီတမံၤဘၣ် ဒီပုၢ်ဝဲၢ်နီၤ. တလိၣ်လၢနမၢတုၤလၢပှၤစံၣ်န့ၢ်နဆွဲၣ်ဖိတဘ့ၣ်န့ၣ်ဘၣ် okay. မၤသးလီၤစံၣ်အဆွဲၣ်ဖိတဘ့ၣ်န့ၣ်လဲၣ် န့ၣ်န့ၣ် အပှၤကိးဝဲဒၣ်လၢ happy ending နီၤ တၢ်တခါန့ၣ်နီၤ အါတက့ၢ်န့ၣ် ပှၤစံၣ်လၢတၢ်မုာ်တၢ်ပျီၤအဂီၢ်နီၤ အဝဲန့ၣ် နာ်က့စံၣ်တၢ်ယိယိသ့ၣ်အိၣ်မ့ၢ်နီၤ ဒီးပှၤတဂၤအံၤန့ၣ် အဝဲကဲဒၣ်ပှၤဟးစံၣ်တၢ်နီၤ နာ်က့ဟးစံၣ်ယိယိလီၤနီၤ တမ့ၢ်ဝဲဒၣ်လၢအစံၣ်န့ၢ်ပှၤဆွဲၣ်ဖိ ပှၤလံၣ်ဖိကန့ၣ်ဘၣ်နီၤ okay. ဘျီဒ်န့ၣ် အဝဲ လၢအပူၤကွံာ်မ့ၢ်နီၤ အသီ 20 နံၣ်တဝဲန့ၣ်နီၤ တဲဝဲဒၣ်လၢအဝဲန့ၣ် ပှၤပိာ်ခွါတဂၤဆဲးကျၢဝဲဒၣ်အီၤ တဲဒၣ်လၢ အအဲၣ်ဒိးစံၣ်သးမ့ၢ်နီၤ ဒ်သိးထူၣ်ဖျါဆိနီၤ ဘျီဒ်န့ၣ် မၢဝဲဒၣ်အတၢ်လဲၤစံၣ်အီၤလၢဟံၣ်နီၤ ဘျီအဝဲကွၢ်ဝဲဒၣ်လၢတၢ်ဆၢကတီၢ်န့ၣ်ယါနီၤ အနၣ်ရံၣ် 10 လံနီၤ နၣ်ရံၣ် 10 လံဘၣ်ဆၣ်ဒီး ပှၤတဂၤန့ၣ် ကဟ့ၣ်ဝဲဒၣ်စ့ဂ့ၤကဒီးနီၤ အဃိန့ၣ်တဘျီခီန့ၣ်နီၤ နလုၢ်အီၣ်သးသမူန့ၣ် ပှၤတနီၤနီၤန့ၣ် နးလီၤနီၤ ဘၣ်ဒိးသန့ၤသးလၢအကျိၣ်စ့တစဲးတမှဲၤကန့ၣ်မ့ၢ်ဧါနီၤ အဃိသတးန့ၣ် အဝဲတဝဲန့ၣ်နီၤ သးလီဝဲစ့တခါစ့နီၤ အဃိသတးန့ၣ် အဝဲတူၢ်လိာ်ဝဲဒၣ်နီၤ တၢ်မၤတခါန့ၣ်နီၤ ဘျီန့ၣ်တၢ်ပိာ်ခွါတဂၤန့ၣ် ဆဲးဝဲဒၣ်လၢကလဲၤစံၣ်ဝဲဒၣ်အတၢ်လီၢ်နီၤ ဘျီဒ်န့ၣ်နီၤ လၢအဝဲလဲၤတုၤဝဲဒၣ်နီၤ တချုးဒ်လၢအလဲၤစံၣ်ဝဲဘၣ်န့ၣ်နီၤ တၢ်ပိာ်မုၣ်ဃ့ဆိဝဲဒၣ်စ့မ့ၢ်နီၤ လၢကလွဲဆိန့ၢ်ဝဲဒၣ်စ့တဝဲနီၤ ဘျီဖဲန့ၣ်တဝဲန့ၣ် တၢ်ပိာ်ခွါတဲဒၣ်လၢ အ phone အဂံၢ်တအိၣ်လၢၤဘၣ်အဃိန့ၣ်နီၤ အဝဲန့ၣ် အစ့တဝဲန့ၣ် အိၣ်ဝဲဒၣ်လၢဒၢးခါပူၤနီၤ အဃိသတးန့ၣ် တဲဒၣ်တၢ်ပိာ်မုၣ်တဂၤန့ၣ် လဲၤပိာ်သးခံလၢဒၢးခါပူၤမ့ၢ်နီၤ လၢတၢ်ကဟံးထီၣ် တၢ်ကဟ့ၣ်လီၤနၤစ့တဝဲနီၤ ဘျီဒ်န့ၣ်နီၤ တၢ်ပိာ်မုၣ်လဲၤနုာ်ဝဲဒၣ်လၢဒၢးခါအီၤန့ၣ် ကွၢ်ဝဲဒၣ်အ phone န့ၣ်နီၤ အ phone အဂံၢ်န့ၣ်အိၣ်ဝဲဒၣ် 70 မျးကယၤဘျဲၣ်ညါနီၤ အဃိသတးန့ၣ် အဝဲသ့ၣ်ညါဒၣ်လၢတၢ်ပိာ်ခွါတဂၤန့ၣ် လီတၢ်လီၤနီၤ အဃိသတးန့ၣ် ဖဲလၢအဆိကမိၣ်ဝဲဒၣ်ကန့ၣ်ဆၢကတီၢ်န့ၣ်နီၤ တၢ်ပိာ်ခွါတဂၤန့ၣ် ဟံးထီၣ်ဝဲဒၣ်အဒီနီၤ ဘျီန့ၣ်ထီၣ်ဝဲဒၣ်အကိာ်ဘိနီၤ ဘျီဒ်န့ၣ်နီၤ ကမၤတရီတပါဝဲဒၣ်အီၤနီၤ နာ်က့တၢ်ပိာ်မုၣ်တဂၤန့ၣ် အခိၣ်နူာ်စံၣ်နီၤ တဲဒၣ်လၢ နမ့ၢ်အဲၣ်ဒိးမၤတရီတပါယၤန့ၣ်သ့နီၤ ဘၣ်ဆၣ်ဒီးယအဲၣ်ဒိးတဲပျးနၤလၢအဝဲန့ၣ် တမ့ၢ်လၢယအဲၣ်ဒိးမၤဝဲဒၣ်တၢ်စံၣ်တၢ်မၤတခါအံၤဘၣ်နီၤ ခီဖျိလၢယအိၣ်ဝဲဒၣ်ဒီး ယဖိန့ၣ်အိၣ်ဝဲဒၣ် 1 လါလီၤနီၤ ဘျီဒ်န့ၣ် ယဘၣ်ဃုဝဲဒၣ် စ့လၢယတၢ်အိၣ်ဆူၣ်အိၣ်ချ့အဂီၢ် ယအိၣ်ဝဲဒၣ်ဒီး HIV မ့ၢ်နီၤ ယဒိးန့ၢ်ဘၣ်ဝဲဒၣ် HIV နီၤ အဃိသတးန့ၣ် ယဘၣ်မၤတၢ်လၢယကကူစါယါဘျါသးနီၤ ဒီးတဲဒၣ်လၢ ဒီးနမ့ၢ်အဲၣ်ဒိးမၤတရီတပါယၤဒီး ဖျိးကီးအဝဲန့ၣ် တၢ်ဖျိး တၢ်ဖျိး တၢ်ဖျိးအဝဲန့ၣ် ယကတဲဆၢသုတၢ်ကတိၤလၢအယံာ်က့မ့ၢ်နီၤ ဖျိးဝဲဒၣ်အဝဲန့ၣ် တၢ်ဖျိးတကွံသၣ်သၢနီၤ တဲဝဲဒၣ် Okay နီၤ အဃိန့ၣ် သုမ့ၢ်တသးလီဖိန့ၣ်နီၤ ဖျိးတၢ်ဖျိးတကွံသၣ် တကွံသၣ် okay အဃိန့ၣ်တဲဒၣ်လၢ အီနီၤ နမ့ၢ်အဲၣ်ဒိးအဝဲန့ၣ် နမ့ၢ်အဲၣ်ဒိးမၤဒီးဖျီၣ်ကီးတၢ်ဖျီၣ်တကွံသၣ်အတဲသၢနီၤ, ဘျီဒ်န့ၣ် အတဲဝဲဒၣ်အမုာ်မုာ်ခုၣ်ခုၣ်ကန့ၣ်မ့ၢ်နီၤ, ဖဲန့ၣ်တဝဲန့ၣ်နီၤ ပှၤတဂၤန့ၣ်နီၤ ကနၣ်ထံၣ်ဝဲဒၣ်ဒီး ပှၤတဂၤအံၤအိၣ်ဒီး HIV ဒီးတအဲၣ်ဒိးမၤဘူးဝဲဒၣ်ဘၣ်နီၤ, အဃိသတးန့ၣ်နီၤ ပျဲပျဲက့ၤဝဲဒၣ်အီၤနီၤ, အဃိန့ၣ် တၢ်ပိာ်မုၣ်တဂၤန့ၣ်နီၤ ဟဲက့ၤဟးထီၣ်စံၣ်ဝဲဒၣ်တဘျီဃီနီၤ, ဒီးလၢ 27 သီအနံၤန့ၣ်နီၤ အဝဲလဲၤအိးထီၣ်ဝဲဒၣ်တၢ်ဂ့ၢ်တၢ်ကျိၤဝဲအံၤနီၤ, ဒီးအနီၢ်ကီၢ်န့ၣ် ပိာ်မုၣ်တဂၤအံၤန့ၣ် အ HIV တအိၣ်ဘၣ်နီၤ, နာ်က့အခိၣ်နူာ်စံၣ်မ့ၢ်နီၤ, အဃိသတးန့ၣ် ပိာ်မုၣ်သ့ၣ်တဖၣ်သုမ့ၢ်တအဲၣ်ဒိးလၢ ယတတဲလၢၤဘၣ်, ခဲကဲသုကတဲပှၤတဂၤအံၤန့ၣ် မ့ၢ်ကတဲတၢ်ကစီၣ်အခါတဲကြီစဲးတၢ်နီၤ, ယတဲခဲလၢာ်လီၤနီၤ, ယတဲကြီစဲးသုတၢ်ယံာ်လီၤနီၤ ယမိၣ်သးနံၤ, ဒီးတၢ်တခါအံၤလီၤမၢ်ဒီးယံာ်လီၤ, ယသးဘၣ်ဖှီၣ်လီၤနီၤ. ဒီးယ Messenger တခါအံၤန့ၣ် ယကထုးထီၣ်အဝဲန့ၣ်ဒၣ်ဒီး အဝဲလီၤမၢ်ဒီးယံာ်လီၤနီၤ. နမ့ၢ်ထံၣ်ယ computer တဖျၢၣ်မးန့ၣ် နတယာ်ကဘၣ်န့ၣ် ယတဲတၢ်ဂ့ၢ်တခါအီၤလဲၣ်ထံၣ်လံ. Okay, ဒီးယကတဲဖဲသုအသီတခါနီၤ. တၢ်တခါအံၤန့ၣ် အကဲလၢယိၤကီၢ်လီၤနီၤ, နာ်က့အတဲဒၣ်လၢ တဘၣ်ကၤကမၤဆ့ကၤတဂ့ၤနီၤ, မ့ၢ်တၢ်ဂ့ၢ်မတၤဒ်လဲၣ် တဲလၢ တဘၣ်ကၤကမၤဆ့ကၤတဂ့ၤနီၤ, ဖဲန့ၣ်တဲဒၣ်လၢကၠီၣ်တဲာ်ကီၢ်လီၤ အကဲထီၣ်ဝဲဒၣ်နီၤ, ဒီးတၢ်ကဲထီၣ်သးန့ၣ်နီၤ အဝဲန့ၣ် လီၤသးဘၣ်ဒိလၢပှၤနၢ်ဟူတဘၣ်တဖၣ်အဂီၢ်မ့ၢ်နီၤ, တဲဒၣ်လၢ မိၢ်တဂၤန့ၣ်နီၤ မၢဝဲဒၣ်အဖိခွါခံဂၤလဲၤပှ့ၤတၢ်, okay နီၤ, မၢဝဲဒၣ်အဖိခွါခံဂၤလဲၤပှ့ၤတၢ်တဝဲနီၤ, ဒီးအဖိခွါခံဂၤန့ၣ်နီၤ ကိးဝဲဒၣ်ဒီးအသကိးတဂၤ, ဒီးလဲၤဒၢးဝဲဒၣ် cycle တခိၣ်နီၤ, ဒီးသကိးဝဲဒၣ်ဒီသကိးသၢဂၤ ဒီးကလဲၤပှ့ၤန့ၢ်ဝဲဒၣ်တၢ်လၢအမိၢ်မၢအလဲၤပှ့ၤဝဲဒၣ်နီၤ, ဒီးအဝဲလဲၤဝဲဒၣ်လၢကျဲလၢပှၤကိးဝဲဒၣ် ဖဲဆးအူထ့ဧါနီၤ, ပှၤကွဲးထီၣ်ခိၣ်လၢပယီၤကျိာ်အဃိသတးန့ၣ် ယကိးမ့ၢ်တလီၤဝံသးစူၤနီၤ, ယၤယတဲယိၤကျိာ်တဘၣ်ဘၣ်အဃိန့ၣ်နီၤ, လၢအကိးဝဲဒၣ် ဖဲဆးအူထ့ ကျဲ 45 ကျဲဖဲန့ၣ်တဝဲနီၤ, ဘျီအလဲၤတုၤဒၣ်လၢ ကျဲတၢ်လီၢ်တတီၤတဝဲန့ၣ်နီၤ, ပှၤတဂီၤတဝဲဟဲပိာ်ဝဲဒၣ်အခံနီၤ, ဘျီဒ်န့ၣ်နီၤ ပှၤသံကွၢ်နီၤ, ဆ့ကၤလၢနကၤန့ၣ် ကဲဆ့ကၤမနုၤလဲၣ်နီၤ, ပှၤဒူၣ်န့ၣ်သံကွၢ်ဝဲဒၣ်အီၤနီၤ, ဘျီန့ၣ် အဒိၣ်ကတၢၢ်တဂၤန့ၣ် ပတုာ်ဝဲဒၣ် cycle ဘျီန့ၣ် တက့ၤတဲဆၢဝဲဒၣ်နီတမံၤဘၣ်. ဖဲန့ၣ်တဝဲန့ၣ်နီၤ ပှၤတဒူၣ်န့ၣ်နီၤ ဘ့ၣ်လီၤဝဲဒၣ်အဆ့ကၤလၢအကၤဝဲ, မၢဝဲဒၣ်အတၢ်ဘ့ၣ်လီၤဝဲဒၣ်အဆ့ကၤ, အဆ့ကၤလၢအဝဲကၤဝဲဒၣ်နီၤ မ့ၢ်ဝံၤန့ၣ်နီၤ အဝဲတဘ့ၣ်လီၤဝဲဘၣ်အဃိန့ၣ် ပှၤတဒူၣ်န့ၣ် လူၢ်ဝဲဒၣ်အဆ့ကၤတဝဲနီၤ. ဖဲန့ၣ်တဝဲန့ၣ်နီၤ အဖိအဒိၣ်ကတၢၢ်တဂၤဒီးအဆံးတဂၤဒီး အသကိးသ့ၣ်တဖၣ်န့ၣ်နီၤ နီၣ်ဝဲဒၣ်ကါဒီးဂဲၤဆၢထၢၣ်, နီၣ်ဝဲဒၣ်အဝဲန့ၣ် အ cycle ဒီးဂဲၤဆၢထၢၣ်ဃ့ၢ်ဝဲဒၣ်နီၤ. ဘၣ်ဆၣ်ဒီးတုၤမ့ၢ်အတုၤဝဲဒၣ်လၢ ဖဲဆးအူထ့ 69 ကျဲဖဲန့ၣ်တဝဲန့ၣ်နီၤ ပှၤလၢပှၤတဂီၢ်န့ၣ် အကျါတဂၤတဝဲလၢအလူၤပိာ်ဝဲဒၣ်အခံအီၤန့ၣ်နီၤ ဆဲးဝဲဒၣ်လၢဒီတဝဲအဃိန့ၣ်နီၤ အဝဲန့ၣ် အဖိခွါလၢအဒိၣ်တဂၤန့ၣ် အဝဲန့ၣ်ဘၣ်ဒိဝဲဒၣ် ဖးဒိၣ်ညါနီၤ. ဘျီန့ၣ် အဖိခွါဆံးတဂၤဒီး အသကိးတဂၤဒ်န့ၣ်နီၤ တီထီၣ်ဝဲဒၣ်ကၠီတဂၤန့ၣ် လဲၤဆှၢဝဲဒၣ်လၢတၢ်ဆါဟံၣ် ဘၣ်ဆၣ်ဒီး လၢလါ July 22 သီန့ၣ်နီၤ အဒီပုၢ်ဝဲၢ်လၢအဒိၣ်တဂၤလၢအဘၣ်ဆဲးလၢဒီန့ၣ်သံဝဲဒၣ်နီၤ. ဘၣ်ဆၣ်ဒီးနီၤ အန့ၣ်အလဲၤတၢ်န့ၣ်ဆ့ကၤတဘ့ၣ်ဃိလၢတၢ်ဂ့ၢ်မနုၤလဲၣ်နီၤ. ဆ့ကၤတဘ့ၣ်န့ၣ်နီၤ အကဲဝဲဒၣ် အိၣ်ဝဲဒၣ်ဒီးအ design နီၤ. ယဆိကမိၣ်န့ၣ် ကဘၣ်ဃးဝဲဒၣ်ဒီး အဝဲန့ၣ် gangster အနးလ့ကန့ၣ်ဒီး ဘၣ်သ့ၣ်သ့ၣ်ကၤဘၣ်ဝဲတသ့ၣ်ညါဝဲဒၣ်ဘၣ်ဒီး ပှၤတဒူၣ်န့ၣ်ဟီဒုန့ၣ် ကမ့ၢ်ဝဲဒၣ်လၢနးလ့ကန့ၣ်ယဲနီၤ. တဲဘၣ်ဘၣ်နီၤ. ယတဲပျးသုအိၣ်တ့ၢ်ဒံးအသီတခါဒံးနီၤ, သုကနၣ်ဒံးဧါ, သုကနၣ်ဒံးဧါ. ယဘၣ်သးအီပျဲၢ်ထံနီၤ, ယထံလၢာ်လံ, ယထံလၢာ်လံအဝဲန့ၣ်, ယနီၤဘၣ်လၢမုၢ်ကၢအဝဲန့ၣ်, ယဖိခွါခံဂၤ, okay အသီတခါန့ၣ် အသီတခါန့ၣ် ယကတဲပျးဝဲဒၣ်သုအဝဲန့ၣ် တၢ်ကဲထီၣ်သးလၢအဝဲန့ၣ် Italy တဝဲနီၤ, တၢ်ကဲထီၣ်သးလၢ Italy တဝဲန့ၣ်နီၤ, ဟံၣ်ဖိဃီဖိတဒူၣ်လၢအအိၣ်ဝဲဒၣ်လၢဝ့ၢ်ရိမ့ၤဒၣ်ဝဲနီၤ လၢအံၣ်တလံၤဒၣ်ဝဲန့ၣ် ပှၤတဂၤလၢအမံၤမ့ၢ်ဒၣ် Sahada Hossain ဒၣ်ဝဲနီၤ လၢအကဲဒၣ်ပှၤ Bangladesh နီၤ ကီၢ်လၤသူလၢ Bangladesh ဒၣ်ဝဲန့ၣ်နီၤ ဆဲးသံဝဲဒၣ် ဟံၣ်ဖိဃီဖိဒီတဂီၢ်လၢ မၤသံဝဲဒၣ်ဟံၣ်ဖိဃီဖိ ဒီတဂီၢ်နီၤ မၤသံဝဲဒၣ်ဟံၣ်ဖိဃီဖိဒီတဂီၢ်နီၤ မၤသံဝဲဒၣ်ဒ်လဲၣ်န့ၣ်နီၤ ကျီသံဝဲဒၣ်အီၤလၢကွါဒၣ်ဝဲနီၤ အန့ၣ်ကဲထီၣ်ဝဲဒၣ်လၢအံၣ်တလံၤဒၣ်ဝဲနီၤ ဒီးကဲထီၣ်လၢအဝဲသ့ၣ်အကစၢ်ဟံၣ်ဃီလီၤနီၤ ဒီးတဲဝဲဒၣ်ပှၤတဂၤဝဲအံၤန့ၣ်နီၤ လဲၤမၤသံဝဲဒၣ်နီၤ ဟံၣ်ဖိဃီဖိတဒူၣ်န့ၣ်နီၤ အမိၢ်အပၢ်ဘျီဒ်န့ၣ်နီၤ အဖိမုၣ် 5 နံၣ်ဖိတဂၤနီၤ ဒီးအဖိခွါလၢအလူၤဘိထီၣ်တဂၤန့ၣ်နီၤ ဘူးကသံဘၣ် ဘူးကသံညါနီၤ အသးသမူအိၣ်တ့ၢ်တကဲလီၤနီၤ လၢအဝဲန့ၣ်လဲၤတုၤလၢတၢ်ဆါဟံၣ်န့ၣ်နီၤ ဒီးပှၤတဂၤဝဲအံၤန့ၣ်နီၤ အတဲဒၣ်လူၤကွၢ်ကၠူၣ်ဝဲဒၣ်ဟံၣ်ဖိဃီဖိတဒူၣ်န့ၣ် ဖးယံာ်လံနီၤ ဘျီဒ်န့ၣ် ဘၣ်မနုၤဃိလဲၣ်နီၤ တဲဒၣ်ပှၤတဂၤဝဲအံၤန့ၣ်နီၤ ဃ့အဲၣ်ဝဲဒၣ်တၢ်ပိာ်မုၣ်တဂၤန့ၣ်နီၤ စံးတၢ်န့ၣ်ပှၤမါနီၤ ဃ့အဲၣ်ဝဲဒၣ် ဘျီဒ်န့ၣ် အတၢ်တအဲၣ်ဘၣ်နီၤ အတၢ်တတူၢ်လိာ်ဘၣ်အဃိန့ၣ်နီၤ အသးတမံဝဲဒၣ်ဘၣ်နီၤ ဘျီဒ်န့ၣ် လူၤ အဝဲန့ၣ်လူၤကွၢ်ဝဲဒၣ်ခီၣ်ခးနီၤ လူၤဃုဝဲဒၣ်တၢ်အိၣ်ဝဲဒၣ်လၢဖဲလဲၣ်ဖဲလဲၣ်နီၤ ဘျီဒ်န့ၣ်နီၤ မၤသံဝဲဒၣ်ဟံၣ်ဖိဃီဖိဒီတဒူၣ်န့ၣ်နီၤ အဝဲန့ၣ်ကဲပှၤတဂၤအံၤနီၤ အမၤသံဝဲဒၣ်အဝဲန့ၣ် ပှၤဟံၣ်ဖိဃီဖိနီၤ အမါအဝၤအဖိမုၣ် 5 နံၣ်ဖိတဂၤနီၤ ဒီးဃုာ်ဝဲဒၣ်အဖိခွါတဂၤန့ၣ်အီၤဒ်န့ၣ် ယဆိကမိၣ်တသံဘၣ်နီၤ ကစၢ်နီၤ အမိၢ်အပၢ်သံနီၤ ဒီးအဒီပုၢ်ဝဲၢ်သံနီၤ အဘၣ်အိၣ်သ့ၣ်ဖိၣ်ဃဲအံၤတဂၤဒ် ခွံတလၢ်လီၤနီၤ ခဲခဲအံၤန့ၣ် ယဒီပုၢ်ဝဲၢ် ခဲခဲအံၤန့ၣ် ကီၢ်ယူရပၤန့ၣ် ဘၣ်ကွၢ်ဆၢၣ်မဲာ်စ့ၢ်ကီးဝဲဒၣ် တၢ်ဂ့ၢ်ကီလၢ အဝဲသ့ၣ်ကိးနုာ်ဝဲဒၣ်ပှၤအါတလၢနီၤ ကိးနုာ်ဝဲဒၣ်ပှၤအါတလၢန့ၣ်နီၤ ကိးနုာ်ဝဲဒၣ်အါတလၢလၢ မ့ၢ်ဘၣ်တဲန့ၣ် ပှၤဟဲလၢ Africa ပှၤဟဲလၢမုၢ်ထီၣ်တၢ်ခၢၣ်သးနီၤ အါတက့ၢ်လၢအကဲဒၣ် Muslim သ့ၣ်တဖၣ်နီၤ ဒီးလၢ Sweden ဒၣ်လဲာ်န့ၣ်နီၤ တၢ်လီၢ်အိၣ်ဝဲဒၣ်တနီၤလၢပှၤကိးဝဲဒၣ်လၢ no go zone နီၤ no go zone နီၤ ပှၤ Sweden အဝဲန့ၣ် တဲဝဲဒၣ်လၢဒ်သိးတၢ်လီၢ်တခါန့ၣ်န့ၣ် အါတက့ၢ်မ့ၢ်ဝဲဒၣ်ပှၤ immigrant မ့ၢ်နီၤ ဒ်သိးပှၤလၢဟဲလၢထံဂုၤကီၢ်ဂၤစဲးန့ၣ် အိၣ်ဖှိၣ်ဝဲဒၣ်လီၢ်နီၤ ပလံးကါသ့ၣ် ဒီးတၢ်ဆါဟံၣ်ကါသ့ၣ်လဲၤနုာ်တဘူၣ်ဘၣ်. မ့ၢ်လဲၤနုာ်န့ၣ် အဝဲသ့ၣ်ကွံာ်ဝဲဒၣ်နီၤ လၢမ့ၢ်ဂ့ၤနီၤ မၤဟးဂီၤဝဲဒၣ်ဒီးတြီတံာ်ဝဲဒၣ်အကျဲဒီး ဒ်သိးမၤတုၤဒၣ်လဲာ်လၢမၤဘၣ်ဒိဘၣ်ထံးဒၣ်ပှၤမၤတၢ်ဖိဒၣ်လဲာ်သ့နီၤ. အဃိန့ၣ် နဆိကမိၣ်စၢ်ကွၢ်နီၤ အါစုအါဘျီန့ၣ်ယါနီၤ ပှၤကွၢ်ဝဲဒၣ်ကီၢ်အမဲရကၤ ပှၤတဲ အ့ ICE ဟးဖီၣ်တၢ်နီၤ အ့ Donald Trump ကဲကီၢ်ခိၣ်နီၤ ပဟဲတဘူၣ်ဘၣ်ဒံးဒံးဘၣ်နီၤ နာ်က့ ဒီပုၢ်ဝဲၢ်နအိၣ်လၢကီၢ်အမဲရကၤမၤသးဒ်လဲၣ် ယသံကွၢ်သု ယသံကွၢ်သုနီၤ. နမ့ၢ်တမၤကမၣ်တၢ်နီတမံၤဘၣ်န့ၣ် နမ့ၢ်တမ့ၢ်ပှၤလၢအဟဲခူသူၣ်ခူလံာ်ဘၣ်န့ၣ် ဒီးနတဲကလီကလီမ့ၢ်ဘၣ်န့ၣ် တလိၣ်နပျံၤတၢ်ဘၣ်မ့ၢ်ဧါနီၤ. အါတက့ၢ်ပှၤဖီၣ်န့ၣ်နီၤ ပှၤဖီၣ်ဝဲဒၣ်ပှၤလၢအတၢ်ကမၣ်အိၣ်လၢအ background သ့ၣ် ပှၤဟဲလၢအတဖိးသဲစးသ့ၣ် ဒီးပှၤတနီၤနီၤန့ၣ် အဟဲဖိးသဲစးဒၣ်လဲာ် အတဲကလီကလီတဘၣ်ဘၣ်န့ၣ် အမ့ၢ်ထံး ICE ဘီန့ၣ် အစံးဒၣ်တၢ်လီၤနီၤ ဒီးပှၤလူၤဖီၣ်ဝဲယါနီၤ နစံးဒ်သိးနမၤကမၣ်တၢ်ကန့ၣ်သ့ၣ်မ့ၢ်ဧါနီၤ. အဃိသတးန့ၣ်နီၤ အါစုအါဘျီန့ၣ် ပှၤအဲၣ်ဒိးတဲလၢအမဲရကၤန့ၣ်လီၤပျံၤနီၤ no နီၤ တလီၤပျံၤဘၣ်နီၤ. နမ့ၢ်ကဲဝဲဒၣ်ဒ်သိး ပှၤဟဲလၢဒ်သိးပဝဲဘၣ်ကီဘၣ်ခဲန့ၣ် ပတပျံၤတၢ်နီတမံၤနီၤ ဘၣ်မနုၤပတမၤကမၣ်တၢ်နီၤ ပဟးလၢ ICE အမဲာ်ညါသ့ၣ်နီၤ နၤ ICE ယၤ ICE လီၤ ပတမၤကမၣ်တၢ်နီၤ ပဟဲအိၣ်လၢပှၤထံပှၤကီၢ် ပလူၤတၢ်သိၣ်တၢ်သီတၢ်ဘျၢ ပကျဲးစၢးတဲလိာ်သးပှၤကျိာ် အီၣ်မ့ၤအီထံဆၢတဲာ်ဆ့ၣ်နီၤ ပတဲဘၣ် ပဟးန့ၣ် တလိၣ်ပပျံၤတၢ်ဘၣ်မ့ၢ်ဧါနီၤ. ယဆိကမိၣ်န့ၣ် ဘၣ်ဃးလၢကျိာ်န့ၣ် ပှၤဟဲလၢအမဲရကၤန့ၣ် လီၤတိၢ်ကတၢၢ်လီၤနီၤ. ဒီးဒီပုၢ်ဝဲၢ်တမ့ၢ်လၢယတဲလၢကွၢ်တလီၤဘၣ်ဘၣ် ယထိၣ်သတြီၤဝဲဒၣ်လၢယထံၣ်ဘၣ်ဝဲဒၣ်နီၤ ပှၤလဲၤလၢအဝဲန့ၣ် Sweden Norway ဆဲန့ၣ်နီၤ mandatory နီၤ စံးတၢ်န့ၣ်နီၤ အဝဲသ့ၣ်ဘၣ်မၤလိဝဲပှၤကျိာ်လီၤ တမၤလိတသ့ဘၣ်. အကၢကတၢၢ်န့ၣ်နီၤ အကၢကတၢၢ်န့ၣ် ပှၤကိးဂၤဒဲးအီၣ်မ့ၤအီထံန့ၣ် တဲဝဲဒၣ်ဘၣ်လီၤနီၤ. အအါကတၢၢ်န့ၣ်နီၤ အါတက့ၢ်ပှၤလဲၤလၢ ပှၤကညီဖိလၢအလဲၤလၢထံကီၢ်ဖဲန့ၣ်သ့ၣ်တဖၣ်န့ၣ်နီၤ ဖျိထီၣ်ဝဲဒၣ် ခီလ့ၣ်ခီကျိာ်ခီပနၢ် မၤတၢ်ဖံးတၢ်မၤလၢရူလၢတ့လၢကၠိသရၣ်မုၣ်အမၤတၢ်ဖံးတၢ်မၤလၢ ပတဲတၢ်လဲၣ် ဘၣ်ဂ့ၢ်ဘၣ်ဝီလီၤမ့ၢ်နီၤ. အဃိန့ၣ် ယတူၢ်ဘၣ်လၢအမဲရကၤန့ၣ် ပလီၤတိၢ်န့ၣ် တမ့ၢ်ထဲလၢ ပလိၣ်လၢပကစၢ်စ့ၢ်မ့ၢ်နီၤ နာ်က့ it's just that နီၤ ပဟဲတုၤတဝဲန့ၣ်နီၤ ပှၤတမၤဝဲဒၣ်လီၤတံၢ်လၢပမၤလိပှၤကျိာ်ကန့ၢ်ဘၣ် တၢ်ခံသၢန့ၣ် ပှၤဂီၢ်လီၤပှၤလၢလဲၤဖံးလဲၤမၤလီၤမ့ၢ်ဧါနီၤ ဒီးပလဲၤပကစၢ်တခဲဘၣ်တမၤလိပှၤကျိာ်ဘၣ်ထံၣ်ဧါနီၤ. အဃိန့ၣ် နကွၢ်စးဒ်သိးလၢ Europe ခဲအံၤန့ၣ်နီၤ ယထံၣ်ဝဲဒၣ်အဝဲန့ၣ် တၢ်ပိာ်မုၣ်တဂၤ အဝဲဂဲၤလိာ်ဝဲဒၣ်သပှၢ်တၢၢ်လီၤ. အဝဲတဲဒၣ်လၢ ပတအဲၣ်ဒိးဝဲဒၣ်လၢဒ်သိးကလုာ်ဂၤဒၣ်ဝဲန့ၣ် ကဒိၣ်စိဘၣ်. တဒိးပဝဲမ့ၢ်နီၤ နဆိကမိၣ်စၢ်ဝဲ နသူၣ်ထီၣ်နထံနကီၢ်နအိၣ်ဒီး တၢ်သိၣ်တၢ်သီတၢ်ဘျၢနီၤ တၢ်မုာ်တၢ်ခုၣ်မ့ၢ်ဧါ. ပဟဲလၢကီၢ်အမဲရကၤန့ၣ် လၢတၢ်မနုၤဃိလဲၣ်. အီ ပတဲဒၣ်ပလဲၤလၢကလၤဝါကီၢ်တၢ်မုာ်တၢ်ခုၣ်မ့ၢ်ဧါနီၤ. ဒ်န့ၣ်တုၤလၢကလၤဝါကီၢ်မ့ၢ်အိၣ်ထဲကလုာ်ဂၤလၢအ့ၣ်လိာ်ဝးလိာ်သးနီၤ အဒိဒ်သိးနကွၢ် Minnesota ဝဲအံၤန့ၣ်နီၤ အဝဲန့ၣ်ပှၤ Somali သ့ၣ်တဖၣ်လံၣ်အီၣ်လီအီၣ်ညါ ပဒိၣ်အစ့လၢအကီကွဲကကွဲညါသ့ၣ်န့ၣ်နီၤ အဝဲသ့ၣ်ကျဲးစၢးဖဲဘံဖဲဘၢနီၤ ကျဲးစၢးဒီသဒၢလိာ်သးခါအံၤတနၢ်ပၢၢ်နီၤ. မ့မ့ၢ်ပဝဲပှၤကညီဖိန့ၣ် ယစံးတမံၤနီၤ ပဝဲပှၤကညီဖိသ့ၣ်န့ၣ်နီၤ တၢ်မ့ၢ်တဘၣ်န့ၣ် ပတအိၣ်ဃူလိာ်သးခိၣ်ဘၣ် မ့ၢ်ဧါနီၤ. ဒ်သိးတၢ်ကစီၣ်မ့ၢ်လီၤလၢအီ ပှၤတမၤကမၣ်တၢ်န့ၣ်နီၤ တမ့ၢ်ထဲပှၤကညီဘၣ် အါတက့ၢ်ပှၤ Asia န့ၣ်ဧါ တၢ်မ့ၢ်တဘၣ်န့ၣ် ပတအိၣ်ဃူလိာ်သးဘၣ်နီၤ. နကွၢ်ဒ်သိးမိၢ်သ့ၣ်ကလုာ်ဂၤသ့ၣ်နာ်က့လီၤနီၤ ပှၤမ့ၢ်မၤကမၣ်တၢ်န့ၣ် ပတဲလီၤဟ့ၣ် မၤကမၣ်တၢ်နီၤ မၤတဂ့ၤနီၤ ပတအိၣ်ဃူလိာ်သးဒီး ပတဆီၣ်ဘံၣ်ဆီၣ်ဘၢဝဲဒၣ်တၢ်ဒ်န့ၣ်ဘၣ်နီၤ. နာ်က့နကွၢ်စးကလုာ်ဂၤဒ်သိး Somali သ့ၣ်မတၤသ့ၣ်ကစၢ်ဧၢနီၤ အဝဲသ့ၣ်အိၣ်ဃူလိာ်သးတပှၢ်တၢၢ်နီၤ မၤကမၣ်တၢ်နာ်က့သ့ၣ်န့ၣ်ဧါနီၤ. တုၤဒၣ်လဲာ်လၢ ကလဲၤထိကျိၣ်ထိစ့လၢ jury ဧါ ကလဲၤထိကျိၣ်ထိစ့လၢပဒိၣ်ပပှၢ်လၢကမၤလီၤဘၢန့ၢ်အတၢ်မ့ၢ်နီၤ. အဃိန့ၣ် နဆိကမိၣ်စၢ်ဘၣ်န့ၣ် ဟဲလၢပှၤထံပှၤကီၢ်မ့ၢ်ဝံၤ နဒိၣ်စိန့ၢ်ဒိၣ်န့ၢ်ဒံး ပှၤထံဖိကီၢ်ဖိန့ၣ် အဘၣ်ဒံးဧါ တဘၣ်ဘၣ်စ့ၢ်ဘၣ်မ့ၢ်ဧါနီၤ. အဃိန့ၣ် ကီၢ်ယူရဘၣ်န့ၣ် အတၢ်ဂ့ၢ်ကီအိၣ်ဖးဒိၣ်ညါစ့ၢ်လီၤနီၤ. အဝဲန့ၣ် နမ့ၢ်ကွၢ်လၢအမဲရကၤန့ၣ် တမျိုးန့ၣ်နီၤ ကလုာ်ဂၤအိၣ်ဒံးနီၤ ကလုာ်ဂၤစံးတၢ်န့ၣ်နီၤ တအိၣ်ထဲကလၤဝါဘၣ် တၢ်ဖးသူသ့ၣ်အိၣ် Spanish သ့ၣ်အိၣ်နီၤ အဒိ Muslim သ့ၣ်မ့ၢ်ကဒိၣ်စိဒ်န့ၣ်နီၤ တၢ်ပျုၤထီၣ်သ့ဝဲဒၣ်လီၤနီၤ. မ့မ့ၢ်ဒၣ်လၢကီၢ်ယူရပၤန့ၣ် အဝဲသ့ၣ်ကွဲနုာ်ဝဲဒၣ်အါတက့ၢ် ပှၤ Asia အိၣ်စှၤ ကွဲနုာ်အါတက့ၢ်ဝဲဒၣ်လၢ Muslim သ့ၣ်တဖၣ်နီၤ. ဘျီဒ်န့ၣ် တၢ်သဘံၣ်သဘုၣ်သ့ၣ်တဖၣ်မ့ၢ်အိၣ်ထီၣ်န့ၣ်နီၤ အဝဲန့ၣ် ယဆိကမိၣ်ဒ် ခါဆူညါန့ၣ်အိၣ်ထီၣ်လီၤမး ခဲအံၤဒၣ်လဲာ်န့ၣ် အတၢ်အိၣ်ထီၣ်လံမးနီၤ. အဝဲန့ၣ် ဒီးနကွၢ်ဒ်သိးအမဲရကၤန့ၣ် အမဲရကၤန့ၣ် လၢစးထီၣ်လၢ Joe Biden အစုပူၤန့ၣ်ယါ ကီၤလၤသူဟဲနုာ်ဒီဒူၣ်ဒီး အဝဲသ့ၣ်တဟဲနုာ်လၢအဘၣ်ကျိၤဘၣ်ကျဲဘၣ်. ဒီပုၢ်ဝဲၢ် ပှၤသ့ၣ်တဖၣ်အံၤအဃိန့ၣ် တၢ်ကီတၢ်ခဲဘၣ်က့ၤပှၤမုၢ်မဆါတနံၤညါအံၤန့ၣ် ပှၤတသ့ၣ်ညါဘၣ်. ဘၣ်မနုၤအဃိလဲၣ် ခဲအံၤန့ၣ် နတီထီၣ် citizen အီၤဒီးတံာ်တာ်ယံာ် နတီထီၣ် green card အီၤဒီးတံာ်တာ်ယံာ် လၢမနုၤအဃိလဲၣ် တမ့ၢ်လၢပတၢ်ကမၣ်အဃိဘၣ် မ့ၢ်ဒၣ်တၢ်ကမၣ်လၢပဒိၣ်လၢညါတဖုတဝဲန့ၣ် ပျဲနုာ်ဝဲဒၣ် ကီၤလၤသူဒီဒူၣ် အဝဲသ့ၣ်ဟဲန့ၣ်နီၤ လံၣ်အီၣ်လီအီၣ်ဝဲဒၣ်. ဘၣ်မနုၤအဃိလဲၣ် အမဲရကၤန့ၣ် နကဟဲတညီဘၣ်နီၤ ပှၤတူၢ်လိာ်ဒၣ်လီၤလၢပှၤလၢဟဲထီၣ်ကၠိ ပှၤလၢအဝဲန့ၣ် ပှၤလၢအဝဲအကဲကသံၣ်သရၣ် engineer ပှၤလၢအမၤတၢ်လၢအပတီၢ်လၢအလၢအပှဲၤထီကၢ်န့ၣ်နီၤ မ့ၢ်ပှၤတူၢ်လိာ်ဝဲဒၣ်လီၤ. ဘၣ်ဆၣ်ဒီးန့ၣ် ကီၤလၤသူသ့ၣ်တဖၣ်န့ၣ်နီၤ အဝဲသ့ၣ်ဒုးအိၣ်ထီၣ်ဝဲဒၣ်ဒ်သိး အတၢ်ကရၢကရိတဝဲ ကိးလိာ်ဝဲဒၣ်သးနီၤ ပှၤလၢအတဖျိစဲးဖျိတီၤဖျိကၠိဒၣ်လဲာ်န့ၣ်နီၤ အဝဲန့ၣ် လံၣ်အီၣ်လီအီၣ်န့ၢ်ဝဲဒၣ် မၤန့ၢ်ဝဲဒၣ် certificate လၢအကစၢ်ထံကီၢ် ဟ့ၣ်ဝဲဒၣ်စ့မ့ၢ်နီၤ ဟ့ၣ်ဝဲဒၣ်စ့ဒ်သိးတီၤလၣ်တမၢခံမၢနီၤ လၢကဟဲဘၣ်လၢအမဲရကၤ ဟဲဟ့ၣ်လီၤဝဲဒၣ် certificate လၢအကဲကသံၣ်သရၣ် အကဲ engineer မနုၤမတၤ အနီၢ်ကီၢ်ဒ်န့ၣ် အတကဲတၢ်မနုၤမး ဒ်သိးကမ့ၢ်ဒၣ်မုၢ်ဆ့ၣ်မုၢ်ဂီၤလီၤမ့ၢ်နီၤ. စံးတၢ်န့ၣ် အမဲရကၤန့ၣ် ပှၤတတူၢ်လိာ်နၤမုၢ်ဆ့ၣ်မုၢ်ဂီၤဘၣ်. အဝဲသ့ၣ်ပဟဲဘၣ်န့ၣ် ပကဲဘၣ်ကီဘၣ်ခဲအဃိ ပဟဲဘၣ်န့ၣ် ပဘၣ်သးခုဖးဒိၣ်ညါနီၤ. နအိၣ်န့ၣ် နစ့အိၣ်ထဲလဲၣ်ထဲလဲၣ် အမဲရကၤတတူၢ်လိာ်ခီလီပှၤညီဘၣ်. တၢ်လၢအမဲရကၤတၢ်ဘျၢန့ၣ် အိၣ်ဘၣ်စၢၤလၢညါန့ၣ်နီၤ. အဝဲသ့ၣ်တူၢ်လိာ်ဒၣ်ထဲလီၤလၢပှၤလၢအကဲ science ဖိဧါဒီး ဒ်သိးပတီၢ်ထီကၢ်န့ၣ်မ့ၢ်သ့ၣ်မ့ၢ်နီၤ. နာ်က့ကီၤလၤသူသ့ၣ်လံၣ်အီၣ်လီအီၣ်တၢ်ဒီဒူၣ်ဟဲနုာ်ဝဲဒၣ်မ့ၢ်နီၤ. ဒီး ခဲခဲအံၤန့ၣ် ပှၤဘၣ်မၤရှဲမၤပျီက့ၤနီၤ လၢတၢ်န့ၣ်အဃိန့ၣ် တံာ်တာ်က့ၤဘၣ်ဒိက့ၤလၢပှၤ အဃိန့ၣ် ပဒိၣ်နာ်က့လိၣ်က့ၤမ့ၢ်နီၤ ပဒိၣ်န့ၣ်ဘၣ်ဃံး ပဒိၣ်န့ၣ်ဘၣ်အိၣ်ဒီးတၢ်သိၣ်တၢ်သီတၢ်ဘျၢလၢအဃံးမ့ၢ်နီၤ. မ့ၢ်တဃံးဘၣ်န့ၣ်နီၤ ဒီပုၢ်ဝဲၢ်နီၤ နအိၣ်ယံာ်ယံာ်န့ၣ်နီၤ အဝဲန့ၣ် ပှၤမ့ၢ်ဒိၣ်စိတဖုန့ၣ် အဝဲကဆီၣ်ဘံၣ်ဆီၣ်ဘၢပှၤဂၤလီၤ. ဘၣ်မနုၤဃိ အမဲရကၤထံကီၢ်န့ၣ်နီၤ တၢ်တူၢ်လိာ်ဝဲဒၣ် ပှၤဟဲလၢထံဂုၤကီၢ်ဂၤန့ၣ်နီၤ ထီဘိန့ၣ် ပှၤလ့မ့ၢ်ဃာ်ဝဲဒၣ်အနီၣ်ဂံၢ်နီၤ ဒ်သိးပှၤတဖုဒၣ်ဝဲန့ၣ် သုတအါတလၢတဂ့ၤနီၤ. အဒိအကိးဝဲဒၣ်ပှၤ Asia တနီၤ, အကိးဝဲဒၣ်ပှၤလၢယူရပၤတနီၤ, အကိးဝဲဒၣ်ပှၤလၢကီၤလၤသူကီၢ်တနီၤ လၢမုၢ်ထီၣ်တၢ်ခၢၣ်သး နာ်က့အနီၣ်ဂံၢ်ဒၣ်ဝဲန့ၣ် သုတဘၣ်အါတလၢတဂ့ၤ. စံးတၢ်န့ၣ် ကဘၣ်ဘၣ်ဂီၢ်ပြါလီၤ. တအဲၣ်ဒိးဝဲဒၣ်လၢဖဲလဲၣ်တဖုမးကဘၣ်ဒိၣ်စိဘၣ်နီၤ. ဘၣ်ဆၣ်ဒီးခဲအံၤန့ၣ်နီၤ ပှၤဟဲနုာ်အါန့ၣ်နီၤ Muslim ဒိၣ်စိဝဲဒၣ်နီၤ. နကွၢ်စး နမ့ၢ်ပာ်သူၣ်ပာ်သးန့ၣ်လၢကီၢ်ယူရပၤန့ၣ်ယါနီၤ ကၠိဘါယွၤသရိာ်လၢပှၤသူလီၤလၢအနံၣ်လၢအကယၤကယၤသ့ၣ် အူထီၣ်တဖျၢၣ်တဖျၢၣ်တဖျၢၣ်နီၤ. အူထီၣ်လၢတၢ်ဂ့ၢ်ဒ်လဲၣ်ဘၣ်သ့ၣ်ညါဘၣ်. နာ်က့လၢအဆၢကတီၢ်ဖဲန့ၣ်န့ၣ်နီၤ အဝဲသ့ၣ်တၢ်ဘူၣ်တၢ်ဘါသ့ၣ်အါထီၣ်တဖျၢၣ်တဖျၢၣ်တဖျၢၣ်မ့ၢ်နီၤ. အဃိန့ၣ်ကဲထီၣ်ဝဲဒၣ်တၢ်လီၤဆိကမိၣ်မ့ၢ်နီၤ. People accusing Trump as racist, but let them try that in Thailand, go illegal, you will get us. Yes. အဃိသတးန့ၣ်မ့ၢ်နီၤ ပှၤသးဟ့ညါ Donald Trump နီၤ ပှၤတဲညါလၢအကဲ racist မနုၤမတၤနီၤ အနီၢ်ကီၢ်န့ၣ် အဝဲမၤတၢ်သိၣ်တၢ်သီတၢ်ဘျၢလီၤ. နက့ၤဒိကနၣ်က့ၤဝဲဒၣ်လၢ Obama အစိၤန့ၣ် အကတိၤတၢ်တမံၤဃီဒ်သိး Donald Trump လီၤ. ဘၣ်ဆၣ်ဒီးပှၤတသးဟ့အီၤနီတဂၤဘၣ်. မ့ၢ်ဧါ, ပှၤသးဟ့ခီဖျိလၢ Donald Trump အဃိလီၤ. Obama ဆၢကတီၢ်န့ၣ် deport ပှၤညီဒီဒူၣ်နီၤ. ယဟဲအိၣ်လၢ Texas န့ၣ် အလူၤဖီၣ်ပှၤညီန့ၣ်ယၤ အလူၤဖီၣ်လၢဖးဖီမုၢ်ကွၢ်မုၢ်သ့ၣ်န့ၣ် ပှၤဒူၣ်န့ၣ် က့ညါန့ၣ် လီၤလၢတၢ်ကစီၣ်ဧါ တလီၤဘၣ်. ပှၤတဲဧါ တတဲဘၣ်. ပှၤတဲလၢအမဲရကၤလီၤပျံၤဧါ ပတတဲဘၣ်နီၤ. ဒီးယဟဲပျဲလၢ Marshall နာ်က့သ့ၣ်န့ၣ်နီၤ အလူၤဖီၣ်ပှၤညီလၢ company န့ၣ်ဧါ, နီၤလီၤပှၤညီကိးဂၤဒဲးလၢ company လီၤ. ဟဲလူၤဖီၣ်လၢတၢ်မၤလီၢ်လီၤ. ပှၤတဲတဂၤဂၤ ပှၤတတဲဘၣ်နီၤ. အဃိန့ၣ် အါစုအဘျီန့ၣ် ပအိၣ်လၢပှၤထံပှၤကီၢ်န့ၣ်မ့ၢ်နီၤ အဝဲန့ၣ် ပဘၣ်အိးထီၣ်ပမဲာ်ချံနီၤ ခီဖျိလၢပှၤတဲပှၤတဂၤတဂ့ၤဘၣ်အဃိန့ၣ် ပနာ်သံညီကါန့ၣ်နီၤ ခီဖျိလၢ အဝဲန့ၣ် ပတဘၣ်နာ်တခီတၢၢ်ဘၣ်မ့ၢ်နီၤ. ဘၣ်မနုၤဃိလဲၣ် အဝဲန့ၣ် Democrat န့ၣ်န့ၣ် အဝဲအဲၣ်ဒိးလၢနနာ်တခီတၢၢ် အဝဲသ့ၣ်မ့ၢ်မၤန့ၣ်ဂ့ၤခဲလၢာ် ပှၤဂၤမ့ၢ်မၤန့ၣ် ပှၤကဲ racist လီၤနီၤ. ယဆိကမိၣ်တဂ့ၤဘၣ်မ့ၢ်နီၤ. ဘၣ်မနုၤဃိလဲၣ် democracy န့ၣ်နီၤ ပှၤကိးဂၤဒဲးအိၣ်ဒီးတၢ်ခွဲးတၢ်ယာ်လၢ အကဃုထၢပှၤဖဲလဲၣ်ဖုလီၤနီၤ. အဒိနၤ နမ့ၢ်အဲၣ်ဒိးဃုထၢ Democrat ဒၣ်လဲာ်န့ၣ် နတၢ်ခွဲးတၢ်ယာ်လီၤနီၤ. တဘၣ်မ့ၢ်လၢပတဲ နဃုထၢ Republican အဃိ နကဲပှၤလၢ racist ဘၣ်နီၤ. အဝဲသ့ၣ်ထံၣ်ဝဲဒၣ်ကန့ၣ်မ့ၢ်နီၤ. လၢညါယတၢ်ဖံးတၢ်မၤလီၢ်ဒၣ်လဲာ်န့ၣ်နီၤ ခီဖျိလၢယတၢ်ထံၣ်န့ၣ် အါတက့ၢ်လၢ Republican အဃိန့ၣ် ပှၤကွၢ်ယၤတမုာ်ဘၣ်နီၤ. အဝဲန့ၣ် ယသ့ၣ်ညါမ့ၢ်နီၤ. တုၤဒၣ်လဲာ်လၢပှၤကိးယၤလၢ Asia တဘျီခံဘျီ တၢ်ကစီၣ်လၢ ပှၤတဲလီၤဝဲဒၣ်လၢယက့ၤဟံးတဲန့ၢ်က့ၤလီၤဒၣ်လဲာ်န့ၣ်နီၤ ပှၤပာ်တၢ်ဒ့ၣ်တၢ်ကမၣ်ဖးဒိၣ်လၢယလိၤနီၤ. တုၤဒၣ်လဲာ်လၢ အသးပှံထီၣ်ယၤ တုၤဒၣ်လဲာ်လၢယထံၣ်အခိၣ်သၣ်ဃံသဝံထီၣ်န့ၢ်ယၤနီၤ. ယဆိကမိၣ်တဘၣ်နီၤ. အဝဲန့ၣ် ယဆိကမိၣ်တဘၣ် ဘၣ်မနုၤဃိလဲၣ် ပှၤတၢ်ထံၣ်လီၤပလိာ်အဃိန့ၣ် ဘၣ်သးဟ့ပှၤညီတဘၣ်ဘၣ် နဘၣ်ကိးပှၤလၢ racist နီၤ. ပှၤကိးယၤလၢ racist နဆိကမိၣ်စးကွၢ်ထံၣ် ယတဲပဝဲပှၤကညီကျိာ်န့ၣ် တၢ်ကတိၤလၢ racist မးန့ၣ် ပတသူနီတဘျီဘၣ်မ့ၢ်နီၤ. နာ်က့ အါတက့ၢ်ကလၤဝါသ့ၣ်တဖၣ်ဒီး အဝဲန့ၣ် Democrat သ့ၣ်တဖၣ် နတၢ်ထံၣ်မ့ၢ်လီၤပလိာ်န့ၣ် န racist လီၤ. နတၢ်ထံၣ်မ့ၢ်တလီၤပလိာ်ဘၣ်န့ၣ်နီၤ နကဲထီၣ်ပှၤအၢလီၤ. အဝဲသ့ၣ်ထံၣ်နၤကန့ၣ်လီၤနီၤ. တၢ်ခါန့ၣ်လီၤပျံၤကတၢၢ်လီၤနီၤ. အဃိန့ၣ် အမဲရကၤဝဲအံၤန့ၣ်နီၤ ထံကီၢ်ဝဲအံၤန့ၣ် လၢ Joe Biden အစုန့ၣ် တၢ်သိၣ်တၢ်သီတၢ်ဘျၢဟးဂီၤနီၤ. ပှၤမၤကမၣ်တၢ်သ့ၣ် ပှၤတမၤအီၤဃံးဃံးဘၣ်နီၤ. ပှၤပျၢ်လီၤကန့ၣ်နီၤ. အဃိန့ၣ် အဝဲသ့ၣ်ဟါမၢ်သံမၤဝီတၢ်နီၤ. နကွၢ်စးခဲအံၤ မဟါကတနွံလီၤန့ၣ် Minneapolis န့ၣ် ပှၤခးသံလိာ်သးကဲထီၣ်တဘျုးမူညါနီၤ. နက့ၤကွၢ်ဂ့ၤစးကွၢ်နီၤ တၢ်မၤသံမၤဝီကဲထီၣ်အါကတၢၢ် လၢ Democrat state နီၤ. ပှၤလံၣ်အီၣ်လီအီၣ်ပဒိၣ်ကျိၣ်စ့အါကတၢၢ်လၢအဝဲန့ၣ် Democrat state နီၤ. Homeless သ့ၣ်အါကတၢၢ်လၢ Democrat state. ဒီပုၢ်ဝဲၢ်ပအိၣ်လၢ Minnesota ဝဲအံၤန့ၣ် တၢ်မၤစၢၤန့ၢ်ဂ့ၤမးန့ၢ်ဂ့ၤမးမ့ၢ်ဧါ. ဘၣ်ဆၣ်ဒီးပှၤလၢအမၤတၢ်သ့ၣ်တဖၣ်န့ၣ် ဘၣ်ဟ့ၣ်တၢ်ခိတၢ်သွဲအစှၤအစှၤနီၤ. ပဘၣ်ဟ့ၣ်ဝဲဒၣ်လၢ ကီၢ်စဲၣ်တၢ်ခိတၢ်သွဲက့ၤ, ပဘၣ်ဟ့ၣ်ဝဲဒၣ်လၢထံကီၢ်တၢ်ခိတၢ်သွဲက့ၤ, တနံၤတနံၤန့ၣ် တၢ်ခိတၢ်သွဲန့ၣ် အါထီၣ်အါထီၣ်, ဘျီလဲၤဖဲလဲၣ်, လဲၤဖဲလဲၣ်, လဲၤလၢပှၤလံၣ်အီၣ်လီအီၣ်သ့ၣ်တဖၣ် စုပူၤလဲၤလဲၤလီၤမ့ၢ်ဧါနီၤ. အဃိန့ၣ် ယတဲသုနီၤ, နမ့မ့ၢ်ပှၤလၢဖံးတၢ်မၤတၢ်ဒီး သူၣ်စၢ်သးဘီၣ်န့ၣ်ယါ, အိၣ်လၢ Republican state နီၤ. နမ့ၢ်အိၣ်လၢ Democrat state န့ၣ် ထဲလီၤနဘၣ်ဟ့ၣ်ဝဲဒၣ်တၢ်ခိတၢ်သွဲလဲၤလဲၤလီၤန့ၣ်နီၤ, အဝဲန့ၣ် တတၢၢ်ဘၣ်နီၤ. ဘၣ်ဆၣ်ဒီးနမ့ၢ်သူၣ်က့သးပှၢ်နီၤ, မၤတကဲဘၣ်ဆိးက့ဆါဘီယၤန့ၣ် အိၣ်လၢ Democrat state တၢ်မၤစၢၤအါစဲး okay. အဂ့ၤတမျိုးတဂ့ၤတမျိုးမ့ၢ်ဧါနီၤ. ယကွၢ် comment လဲၣ်. You can have your own opinion and view, let the hate and feel the heat. If me, I deport almost all. LOL. I know နီၤ. နကွၢ်စးနီၤ, နဟဲအိၣ်လၢပှၤထံပှၤကီၢ်သ့ၣ်မ့ၢ်နီၤ, နသးလီတၢ်မၤစၢၤခီလီၤ, တမ့ၢ်လၢယတဲလၢပဝဲသ့ၣ်တဖၣ်မ့ၢ်နီၤ, ဒ်သိးလၢပှၤလၢအဟဲလၢ အလံာ်လဲၢ်တအိၣ်သ့ၣ်မတၤသ့ၣ်န့ၣ်, ယတိကိးပှၤကညီကန့ၣ်ဒီဒူၣ်, ယတကးကိးဘၣ်, ယတိကိးနီၤ, လၢအမုာ်မုာ်ခွါခွါလီၤနီၤ. တနီၤနီၤန့ၣ် ကီၤလၤသူတနီၤနီၤန့ၣ်မ့ၢ် ယသ့ၣ်ညါတၢ်ဘၣ်မူခွဲးလီၤဂာ်ကီၤလၤသူမ့ၢ်နီၤ. အဃိသတးန့ၣ် တဘျီခီလၢ Facebook ပူၤန့ၣ် အဝဲသ့ၣ်ဟဲစးအဲၣ်ယၤ တဲဒၣ်လၢ နကဲ citizen ဧါ ဒ်ဒ်ဘၣ်မ့ၢ်နီၤ, သးကဲ doctor မနုၤမတၤဘၣ်ဒ်န့ၣ်, နမ့ၢ်အဲၣ်သးဒ်သးကမၤစၢၤနၤဘၣ်, နမၤစၢၤသးသးန့ၢ်ဘၣ် citizen ထွ ထွံၣ်ခံပူၤနီၤ, ယကွၢ်န့ၣ် အတဲကလၤဝါန့ၣ်န့ၣ် နးဒိၣ်န့ၢ်ဒံး နးဒိၣ်န့ၢ်ဒံးပှၤတဖျိခံတီၤဘၣ်ဒံးနီၤ, သးကဲ doctor မနုၤနၤ, ဆိကမိၣ်လၢယအီၣ်ဖံးယၤနီၤ, မ့ၢ်ကဲဒၣ်လဲာ်န့ၣ် တသးလီက့ဘၣ်. နာ်က့ယအဲၣ်ဒိးစံးဒၣ်န့ၣ်နီၤ, ပှၤဟဲဝဲဒၣ်လၢ အလံၣ်အီၤလီအီၣ်ဝဲဒၣ်တၢ်နီၤ, ဒ်သိးလၢအတဲဒၣ်လၢအကဟဲထီၣ်ကၠိဧါနီၤ, တဲဝဲဒၣ်လၢအကဟဲထီၣ်ကၠိဒီး တဟဲန့ၣ် တမ့ၢ်လၢထီၣ်ကၠိဘၣ်, ဘၣ်မနုၤဃိလဲၣ် ပှၤကွဲးန့ၢ်အီၤ certificate လၢအတူၢ်လီၤ, ဟဲတုၤဖဲန့ၣ် ဟးဖံးဟးမၤတၢ်လၢတၢ်ကဆူးကတ့ၤနီၤ, မ့ၢ်န့ၣ် ဟးဃုက့ၤပှၤလၢကအဲၣ်အီၤ က sponsor အီၤ ကန့ၣ်မ့ၢ်သ့ၣ်အိၣ်တနီၤမ့ၢ်နီၤ, အသ့ၣ်လံၣ်အီၤလီတၢ်အိၣ်ဒီဒူၣ်နီၤ, တရူးနာ်က့သ့ၣ်လီၤနီၤ, တရူးနာ်က့သ့ၣ်န့ၣ် ဟဲဒုးအိၣ်ထီၣ်ဝဲဒၣ်ဒ်သိး မိၢ်ဒၢဖိဆံးအဟံၣ်ဒၣ်လဲာ်နီၤ. အဃိသတးန့ၣ် ဖဲလၢ Donald Trump ကဆီတလဲဝဲဒၣ်တၢ်ဘျၢလၢ ဒ်သိးအဝဲန့ၣ် နမ့ၢ်တမ့ၢ်ဝဲဒၣ်ပှၤအမဲရကၤဖိန့ၣ် နဖိန့ၣ် တကဲပှၤအမဲရကၤ, နမ့ၢ်ဟဲအိၣ်ဖျဲၣ်နဖိန့ၣ် တကဲပှၤအမဲရကၤဖိန့ၣ် Democrat သ့ၣ်တဖၣ်န့ၣ် ကတြၢထီၣ်ဝဲဒၣ်ဒီဒူၣ်နီၤ. တဲဒၣ် Donald Trump ဘၣ်မနုၤမတၤ, နာ်က့ ဘၣ်မနုၤဃိအမၤဝဲလဲၣ်, ပှၤတရူးနီၤ, တရူးဖိနီၤ, ဟဲတ့ထီၣ်ဝဲဒၣ်အဟံၣ်, okay, အဟံၣ်တမ့ၢ်ဘၣ်, ဒ်သိးဟဲပှ့ၤဝဲဒၣ် ဟဲငါဝဲဒၣ်ဟံၣ်ဃီတၢ်လီၢ်တၢ်ကျဲ, ဘျီန့ၣ် ကိးန့ၢ်ဝဲဒၣ်ပှၤတရူးမိၢ်ဒၢ လၢကဟဲဟးလၢအမဲရကၤနီၤ, ဒၢပှၤလံနီၤ, ဟဲ vacation မနုၤမတၤကန့ၣ်သ့ၣ်မ့ၢ်နီၤ, ဘျီမ့ၢ်ဟဲတုၤလၢအမဲရကၤန့ၣ် လဲၤပာ်ဝဲဒၣ်လၢဟံၣ်ဝဲန့ၣ် အံးထွဲကွၢ်ထွဲကဟုကယာ်ဝဲဒၣ်, တုၤလၢအဖိအိၣ်ဖျဲၣ်လီၤမ့ၢ်ဧါ, အဖိအိၣ်ဖျဲၣ်လီၤန့ၣ် မနုၤလဲၣ်, အဖိဝဲန့ၣ်ကဲဝဲဒၣ် America citizen နီၤ, ဘျီက့ၤကၠီၣ်ဝဲဒၣ် America citizen ဖိဝဲန့ၣ်လၢတရူးကီၢ်နီၤ, ဘျီက့ၤတြီန့ၢ်ဝဲဒၣ်တရူး ideology မ့ၢ်ဧါနီၤ, ဘျီတုၤမ့ၢ်လၢအတၢ်မ့ၢ်ဒိၣ်ထီၣ်န့ၣ် ပျၢ်လီၤကဒါက့ၤဝဲဒၣ်လၢအမဲရကၤ, ဟဲသိၣ်လိတၢ်လၢ university, ဟဲမၤတၢ်လၢ university န့ၣ် ဃုန့ၢ်ဝဲဒၣ်အမဲရကၤတၢ်ခူသူၣ်နီၤ, ဟဲမၤတၢ်လၢ science ကျါ, က့ၤထီၣ်ဝဲဒၣ်ဒီဒူၣ်နီၤ, သုတဖးတၢ်ကစီၣ်ဘၣ် သုတကွၢ်ဘၣ် သုမ့ၢ်ထံၣ်န့ၣ်နီၤ, က့ၤထီၣ်ဝဲဒၣ်ဒီဒူၣ်မ့ၢ်နီၤ. အဃိန့ၣ် တၢ်လံၣ်အီၤလီအီၤသ့ၣ်တဖၣ်န့ၣ် အိၣ်ဝဲဒၣ်ဒ်န့ၣ်နီၤ. အဃိသတးန့ၣ် Donald Trump ဝဲန့ၣ်နီၤ လၢတၢ်ဒီသဒၢအထံကီၢ်အံၤန့ၣ် အဝဲဆီတလဲဝဲဒၣ်မ့ၢ်နီၤ. ဘၣ်ဆၣ်ဒီးယထံၣ်ပှၤတနီၤန့ၣ် ဒ်သိး တသ့ၣ်ညါတၢ်ဂ့ၢ်တၢ်ကျိၤက့ၤက့ၤလဲၤလဲၤဘၣ်နီၤ. အိ ပှၤတဲလၢ Donald Trump တဂ့ၤဘၣ် Donald Trump racist ဒီးတဲပိာ်ပှၤခံလီၤနီၤ. အဝဲန့ၣ် Donald Trump အၢဒီးအၢပိာ်ပှၤခံလီၤနီၤ. အမ့ၢ်အမၤတၢ်န့ၣ် ဘၣ်ဒိပှၤအိၣ်က့နီၤ, ဘၣ်ဒိပှၤအိၣ်က့, ဘၣ်မနုၤဃိအဘၣ်ဒိလဲၣ်. တခီဖျိလၢပှၤဒိၣ်မၤတၢ်တဂ့ၤဘၣ်အဃိန့ၣ် ဘၣ်ဒိက့ၤလၢပှၤ အနီၢ်ကီၢ်န့ၣ် ပဘၣ်ပာ်ဒ့ၣ်ပာ်ကမၣ်လၢပှၤလၢအမၤတၢ်လၢအတဂ့ၤဒူၣ်န့ၣ် အဒိဒ်သိး ပှၤလံၣ်အီၤလီ ပဒိၣ်အစ့ဒူၣ် ပှၤဟဲခူသူၣ်ခူလံၤ ပဒိၣ်လၢအပျဲနုာ်ပှၤညီလၢတစံးဝဲဒၣ်ဘၣ်နီၤ ဒ်ဘၣ်သ့ၣ်မ့ၢ် အနီၢ်ကီၢ်န့ၣ် ပှၤဒိၣ်အတၢ်ကမၣ်မ့ၢ်နီၤ. မ့တမ့ၢ်လၢပှၤတဒူၣ်န့ၣ်အဃိဘၣ်န့ၣ်နီၤ တလိၣ်လၢ Donald Trump မၤဃံးတၢ်ဘျၢဒီး တမ့ၢ်လၢအကဘၣ်ဒိဝဲဒၣ်ပှၤဘၣ်မ့ၢ်နီၤ. အဝဲန့ၣ် နဘၣ်ထံၣ်ဝဲဒၣ်နီၤ တၢ်ကဲထီၣ်သးနီၤ ထါသွဲကန့ၣ်မ့ၢ်နီၤ. အဝဲန့ၣ် အဆၢအဘျီန့ၣ် ပတထံၣ်ဝဲဒၣ်တၢ်ကန့ၣ်ဘၣ်နီၤ. ကဲ အိၣ်တ့ၢ်ဝဲဒၣ် 4 မံးနံးဒံးနီၤ ယကတဲပၠးဝဲဒၣ်သုတၢ်လဲၤဟးဝဲဒၣ်လၢအဝဲန့ၣ် Sweden Norway မ့ၢ်နီၤ. ဘျီန့ၣ် အလီၤဆီဒီးပထံပကီၢ်ကလဲၣ်မ့ၢ်နီၤ မ့ၢ်ဧါနီၤ. Okay, ယဟဲက့ၤပှ့ၤတၢ်ဟ့ၣ်ဒီဒူၣ် နာ်က့သ့ၣ် ယပာ်လၢဖဲန့ၣ် ယလဲၤဟံးတကဲလၢၤ. အဝဲအံၤန့ၣ်ကဲဝဲဒၣ် Norway အနီၣ်တယၢ်နီၤ နထံၣ်ဧါနီၤ. ယလဲၤဟးဝဲဒၣ်န့ၣ် ယလဲၤဟးဝဲဒၣ်လၢ Sweden, Norway ဒီး Denmark နီၤ. ထံကီၢ်သ့ၣ်တဖၣ်န့ၣ် ပှၤကိးဝဲဒၣ်လၢ Scandinavia ထံကီၢ် ယတဲပၠးသုအ့ၣ်ကစၢ်ဧၢနီၤ. ထံကီၢ်သ့ၣ်တဖၣ်န့ၣ်ယၤ ပှၤဆှၢန့ၣ် ဒိၣ်တၢ်ဂ့ၤညါနီၤ. ကလၤဝါဆှၢန့ၣ် အခိၣ်ဆူၣ်ဘျီ အမဲာ်ချံဘျိဆှၢန့ၣ် အဒိၣ်တၢ်ဂ့ၤကိးဂၤဒဲးလီၤနီၤ. နကွၢ်စးဒ်သိးပှၤမ့ၢ်မၤဒၣ် Miss န့ၣ်ယၤနီၤ ဒ်သိး Miss Universe သ့ၣ်မတၤသ့ၣ်န့ၣ် ကီၢ်ပယီၤဒ် ပယီၤမုၣ်သ့ၣ်နဘၣ်လဲၤတ့ဘၣ်နၤဒ့ ဘၣ်လဲၤတ့ဘၣ်အနုၢ်အခိၣ်အခံမ့ၢ်ဧါနီၤ. ကစၢ်ဧၢ ကလၤဝါဒူၣ်န့ၣ်ဒီး အဂ့ၤပာ်စၢၤခဲလၢာ်လံနီၤ. နမ့ၢ်ကွၢ်ဒၣ်ဒ်သိးပှၤမၤဝဲဒၣ်ဒ်သိးမုၢ်ဂ့ၤဆဲးလၤ ဒ်သိး Miss Universe သ့ၣ်န့ၣ်နီၤ ထံကီၢ်ကန့ၣ်သ့ၣ်တဖၣ်န့ၣ် အတခဲ ဘၣ်မနုၤဃိလဲၣ် နစံၣ်လီၤလၢကျဲကပၤ ပှၤဒိၣ်တၢ်ဂ့ၤဒိၣ်န့ၢ်ဒံး Miss Universe သ့ၣ် အိၣ်ဒီဒူၣ်ဒီထၢမ့ၢ်နီၤ. အဝဲန့ၣ် အမုာ်ညါနီၤ. နာ်က့ယလဲၤဟးတခီန့ၣ် ယငါဝဲဒၣ်ကါနီၤ. ဘၣ်မနုၤဃိလဲၣ် ပအိၣ်လၢအမဲရကၤန့ၣ် တၢ်သဘျ့နီၤ တၢ်သဘျ့န့ၣ် တဒ်သိးပှၤထံကီၢ်ဂၤဘၣ်နီၤ. အမ့ၢ်ထံကီၢ်သ့ၣ်တဖၣ်န့ၣ် မုာ်နာ်က့တမုာ်ထဲသိးအမဲရကၤဘၣ်. ဘၣ်မနုၤဃိလဲၣ် အမဲရကၤန့ၣ် တၢ်သဘျ့ဒိၣ်န့ၢ်ဒံးထံကီၢ်သ့ၣ်တဖၣ်န့ၣ်ဒ်နီၤ ကါကျဲအီၤဒဲးလဲၣ်နီၤ. ယဆိကမိၣ်န့ၣ် Minnesota န့ၣ် လၢကီၢ်အမဲရကၤကီၢ်စဲၣ်ခဲလၢာ်န့ၣ် ယဆိကမိၣ်ကျဲအံၤကတၢၢ်လီၤနီၤ. ဘၣ်မနုၤဃိလဲၣ် အကဆူးကတ့အီၤဒီး အကွံာ်ကွၢ်ယါန့ၣ်မ့ၢ်ဧါ. နာ်က့နလဲၤလၢ Scandinavia ထံကီၢ်ဝံၤ နဟဲက့ၤယၤ ကစၢ်ဧၢ ကျဲဆဲးလဲၣ်ညါ ပအိၣ်လၢအမဲရကၤန့ၣ် ကျဲန့ၣ် နလဲၤ ကျဲန့ၣ်အိၣ်ဝဲဒၣ် three lanes နီၤ အစှၤကတၢၢ်နီၤ နလဲၤလီၤလၢ Texas တပၤန့ၣ်နီၤ ကျဲန့ၣ်အိၣ်ဝဲဒၣ် ယဲၢ် lanes နီၤ စံးတၢ်န့ၣ် ကါယဲၢ်ခိၣ်အဂီၢ်နီၤ ထဲလၢအလဲၤတပၤန့ၣ်လီၤမ့ၢ်ဧါနီၤ ဒီးကါကျဲလၢတၢ်ဖးဖီမနုၤမတၤသ့ၣ်မ့ၢ်နီၤ အဃိန့ၣ် မ့မ့ၢ်အဝဲသ့ၣ်ထံကီၢ်န့ၣ် အဝဲသ့ၣ်ထံကီၢ်န့ၣ်ဂ့ၤတမျိုးလၢ အါတက့ၢ်န့ၣ် အဝဲသ့ၣ်ပှၤလဲၤတၢ်က့ၤတၢ်လၢ public transportation နီၤ ဒ်သိးလ့ၣ်မ့ၣ်အူသ့ၣ် bus သ့ၣ် ဒီးအမုာ်က့ၤနီၤ မ့ၢ်ဧါ နထီၣ်ဒီးဒီး easy လီၤမ့ၢ်ဧါ ဘၣ်ဆၣ်ဒီးနဘၣ်ဟးနီၤ နဘၣ်လဲၤလိၣ်လီၤနီၤ နဖးကါသ့ၣ်န့ၣ်ဧါ နလဲၤဖးကါဖဲလဲၣ်ဖဲလဲၣ် နဘၣ်ဟ့ၣ်က့လဲၣ်လဲၣ် တၢ်မနုၤမး free တအိၣ်ဘၣ်နီၤ တၢ်မနုၤမး free တအိၣ်ဘၣ်နီၤ အဝဲန့ၣ် Norway ဒီး ယဟါန့ၣ် ယတဒိ video ခဲလၢာ်ဘၣ်နီၤ ဘၣ်မနုၤဃိလဲၣ် ယၤန့ၣ် ယဟါဝဲယအဲၣ်ဒိး enjoy မ့ၢ်နီၤ ယမ့ၢ်ဒိတၢ်ဂီၤလဲၣ်လဲၣ်ဝဲန့ၣ် ယတ enjoy ဘၣ်နထံၣ်ဧါနီၤ အဃိန့ၣ်လဲၤလၢ တမံၤန့ၣ် Norway န့ၣ်ယၤ ထၢနၢၤဒီဒူၣ်နီၤ တၢ်ပူၤနီၤ တၢ်လၢပှၤ Norway န့ၣ် အဝဲသ့ၣ်အဲၣ်ဝဲဒၣ်ထံအကီၢ် အဲၣ်ဝဲဒၣ်န့ဆၢၣ်အဃိန့ၣ် အတ့ဝဲဒၣ်ကျဲန့ၣ်ယၤ အတအဲၣ်ဒိးမၤဟးဂီၤဝဲဒၣ်သ့ၣ်ပှၢ်ဧိၤ ဟီၣ်ခိၣ်ကပံာ်ဧိၤဘၣ်အဃိန့ၣ် အခူၣ်ဝဲဒၣ်လၢအဝဲန့ၣ် အဝဲန့ၣ် ကစၢၢ်အဖီလာ်ဒၣ်လဲာ်နီၤ အဃိန့ၣ် ပလဲၤလၢ Norway န့ၣ် နီၣ်ကါလၢအဝဲန့ၣ် တၢ်ပူၤကါန့ၣ် အိၣ်ဒီဒူၣ်ဒီး အဝဲန့ၣ် သကိးမုၣ်သ့ၣ်လဲၤဟးစၢၤယၤလၢကစၢၢ်ဒီခိၣ်န့ၣ်ယၤနီၤ လဲၤထီၣ်လၢအဝဲန့ၣ် တၢ်ကစၢၢ်ကိးပူၤလီၤ မ့ၢ်န့ၣ် ဖျိထီၣ်က့ၤလၢကစၢၢ်ဒီခိၣ်န့ၣ်ယၤ အမုၢ်ညါနီၤ အဝဲန့ၣ်တမံၤနီၤ အဝဲန့ၣ် ဘၣ်ဆၣ်ဒီးယလဲၤခါန့ၣ် ဘၣ်လၢမူခိၣ်စူၤနီၤ မူခိၣ်စူၤ ဒီး မ့မ့ၢ်ဒၣ်လၢ Sweden, Sweden ဒီး Norway န့ၣ် ကဆှဲကဆှီသပှၢ်တၢၢ်လီၤ. ဒီပုၢ်ဝဲၢ်ပလီၢ်တိၢ်တမံၤလၢအမဲရကၤန့ၣ် ဘၣ်အၢနီၤ ယတဲသုနီၤ သုဟံးသုဃီန့ၣ်ယၤ လဲၤဒိၣ်န့ၢ်ဒံး ပျီဒိၣ်န့ၢ်ဒံး ပှၤအိၣ်ဖဲန့ၣ်ဒံးအဃိန့ၣ် ကတဲာ်ကတီၤမၤရှဲမၤပျီနီၤ ပဲာ်ပျီအီၤနီၤ ကူၣ်နီၣ်မ့ၢ်မူနီၣ်နီၤ ထၢတၢ်ကမှံနီၤ မ့ၢ်ဝံၤန့ၣ် သူၣ်လီၤဖီန့ၣ် သုဟံးကဂ့ၤသပှၢ်တၢၢ်လီၤနီၤ. မ့ၢ်ဃိအဝဲသ့ၣ်အဟီၣ်ခိၣ်န့ၣ် အါတက့ၢ်ဟံၣ်သ့ၣ် အိၣ်ဆံးဆံးဖိဆံးဆံးဖိကဆူးကတ့ၢ်လီၤနီၤ. မ့ၢ်အမဲရကၤန့ၣ်ယၤ နကွၢ်စၢ်ပှၤပှ့ၤဟံၣ်န့ၣ်ယၤ ပှၤကညီပှ့ၤဟံၣ်န့ၣ် တဖျၢၣ်န့ၣ် လွံၢ်ကလီၢ်ယဲၢ်ကလီၢ်ဖးဒိၣ်က့နီၤ မ့ၢ်ဧါနီၤ ဟံၣ်န့ၣ်တဂၤဒိၣ်တဂၤဒိၣ်နီၤ အဃိသတးန့ၣ် ပအိၣ်လၢအမဲရကၤဝဲအံၤန့ၣ် ဘၣ်ဃးလၢတၢ်အဒိၣ်တပၤန့ၣ်ဒ်န့ၣ် ပှၤထိၣ်သတြီၤန့ၢ်ဘၣ်နီၤ ကါအီၤဒီးဒိၣ် ဟံၣ်အီၤဒီးဒိၣ် ကျဲအီၤဒီးလဲၢ် ဆဲးအီၤဒီးဒိၣ်နီၤ တၢ်အီၣ်တၢ်အီဒီးအိၣ်ဆိးခဲလၢာ်အဃိန့ၣ် ဒီပုၢ်ဝဲၢ်နီၤ တဘျီတခီၣ်န့ၣ် နသးပ့ၤနီၣ်ဝဲဒၣ်လၢ နထံကီၢ်လၢပဟဲအိၣ်န့ၣ် မုာ်ဆံးဒိၣ်လဲၣ်နီၤ ဘၣ်မနုၤဃိလဲၣ် ပဟဲပမၤမၤတၢ်အီၤဒ် ပတဲ အမဲရကၤဝဲအံၤတမုာ်ဘၣ် ယကက့ၤလၢယိၤကီၢ် ယက့ၤလၢယိၤကီၢ်ဒီးယုၢ်လီၤနီၤ နဟးစၢ်ဝဲလၢထံကီၢ်ဂၤအံၤနီၤ ယဟးဝံၤန့ၣ် ယဟဲက့ၤတုၤအီၤန့ၣ် ယသးခုရၣ်နီၤ ဘၣ်မနုၤဃိလဲၣ် ယအိၣ်ဘၣ်လၢထံကီၢ်တဘ့ၣ်လၢအမုာ်ကတၢၢ်လီၤ မ့ၢ်ဘၣ်တဲနီၤ နလဲၤလၢထံကီၢ်သ့ၣ်တဖၣ်န့ၣ်နီၤ ယတဲသုနီၤ ယနီၣ်ကါတနံၤဃီလီၤနီၤ ယအိၣ်လၢ Norway နီၤ ယဟဲက့ၤလီၤလၢ Sweden ယလဲၤလၢ Denmark တနံၤဃီလီၤ 6 နၣ်ရံၣ်န့ၣ်ယၤ ယဟဲက့ၤဟးလိာ်ကွဲဘၣ်လၢကျဲဒ် 6 နၣ်ရံၣ်န့ၣ် နနီၣ်ကါဖျိးထံကီၢ်သၢဘ့ၣ်နီၤ အထံကီၢ်ဆံးဆံးအါလဲၣ်န့ၣ် နတယာ်ဘၣ်လီၤနီၤ မ့ၢ်ကီၢ်အမဲရကၤဒ်ကစၢ်ဧၢနီၤ ယအိၣ်လၢအဝဲန့ၣ် မ့ၢ်ပအူ ယလဲၤထီၣ်ဟးလိာ်ကွဲလီၤ Duluth န့ၣ် ပှဲၤနၣ်ရံၣ်ကျဲလဲၣ် 3 နၣ်ရံၣ်ကျဲလံနီၤ အဃိန့ၣ် အမဲရကၤန့ၣ်ယၤ နနီၣ်ကါလၢအခိၣ်အခံနီၤ တဘၣ်တဲလၢအမဲရကၤတဂ့ၤနီၤ နကီၢ်စဲၣ်တဘ့ၣ်လီၤ အခိၣ်အခံမးန့ၣ်နီၤ တံာ်တာ်လၢအနၣ်ရံၣ်လၢအဆံညါနီၤ အဃိန့ၣ် ပထံကီၢ်တဝဲန့ၣ် အပျီအလဲၤဆံးအါလဲၣ်နီၤ နအဲၣ်ဒိးတၢ်ကိၢ်ခါန့ၣ် နလဲၤလီၤလၢ Florida နလဲၤလီၤလၢအဝဲန့ၣ် California နီၤ နလဲၤလီၤလၢ Texas နလဲၤလီၤလၢ Arizona နသးလီဝဲဒၣ်အဝဲန့ၣ် ကစၢၢ်ကလိန့ၣ် နလဲၤလၢ Washington နလဲၤလၢ New York နလဲၤလၢ Seattle နီၤ နသးလီအဝဲန့ၣ် ကစၢၢ်အဃံလၤန့ၣ် နလဲၤထီၣ်လၢ Colorado မ့ၢ်ဧါနီၤ နသးလီတၢ်ပၢန့ၣ် နလဲၤလီၤလၢ Kansas နလဲၤလီၤလၢတၢ်တပၤန့ၣ် okay နသးလီဝဲဒၣ် snow န့ၣ် နဟဲထီၣ်လၢ Minnesota okay နီၤ အဃိန့ၣ် တဲသုကီၢ်အမဲရကၤ နသးလီလဲၤပီၣ်လဲၣ်ပူၤန့ၣ်ယၤနီၤ Minnesota မးန့ၣ် Lake Superior မးန့ၣ် အလီၤဂာ်လၢပီၣ်လဲၣ်ဒံးအီၤနီၤ အန့ၣ်မးကဲလီၤကမါဖးဒိၣ်လီၤနီၤ နသးလီလဲၤလၢပီၣ်လဲၣ် နလဲၤလီၤလၢ Miami အၢ ကစၢ်နီၤ ကီၢ်အမဲရကၤဝဲန့ၣ် တၢ်လၢတၢ်ပှဲၤခဲလၢာ်နီၤ နသးလီတၢ်ဆဲးတၢ်လၤမနုၤလဲၣ် နသးလီကီၤလၤသူတၢ်အီၣ်ဒီးအိၣ် နသးလီယိၤတၢ်အီၣ်ဒီးအိၣ်နီၤ နသးလီအီၤ Ethiopia Africa ဖဲလဲၣ်လၢကဆူးကတ့ၢ်တၢ်အီၣ်သ့ၣ်အိၣ်ခဲလၢာ်နီၤ အဃိန့ၣ် တၢ်ဂ့ၢ်တမံၤလၢယၤယအိၣ်အမဲရကၤမုာ်န့ၣ်ယၤ ယၤန့ၣ် ယတမ့ၢ်ပှၤကညီလၢ အီၣ်ဒၣ်န့ၢ်ဒီဒူၣ်ဒီထၢဘၣ်နီၤ တၢ်ဆၢတၢ်ဟဲသ့ၣ်မတၤသ့ၣ် ယအီၣ်န့ၢ်ထဲန့ၣ်ဘၣ် နာ်က့ယအီၣ်ဒၣ်ဘဲနီၤ ယအီၣ်ဒၣ်ဘဲအကလုာ်ကလုာ်နီၤ ယက့ၤဟးလၢယိၤကီၢ်န့ၣ်ပှၤနီၤ ယဃုအီၣ် Spanish တၢ်အီၣ်တဘၣ်ဘၣ် ယက့ၤဟးလၢယိၤကီၢ်န့ၣ် ယဃုအီၣ် Ethiopia တၢ်အီၣ်တဘၣ်ဘၣ်, ယက့ၤဟးလၢယိၤကီၢ်န့ၣ် ယဃုအီၣ်ဝဲဒၣ် Mediterranean တၢ်အီၣ်တဘၣ်ဘၣ်နီၤ. ယအိၣ်လၢအမဲရကၤန့ၣ် ယဘၣ်သးအီၣ်မနုၤလဲၣ်န့ၣ် အိၣ်ခဲလၢာ်ခဲဆ့နီၤ. ကလုာ်ဒူၣ်အီၤဒီးအိၣ်ခဲလၢာ်နီၤ, ပှၤ Japan အီၤဒီးအိၣ် Japan တၢ်ဆဲးတၢ်လၤလီၤနလဲၤအိၣ် ကဲ Minnesota န့ၣ်နီၤ, မ့ၢ်တုၤလၢ spring အဆၢကတီၢ်န့ၣ် cherry pie နီၤ, festival သ့ၣ်အိၣ်နီၤ, နလဲၤလၢအဝဲန့ၣ် French festival သ့ၣ်အိၣ်နီၤ, တၢ်အိၣ်ဆိးခဲလၢာ် လၢ Minnesota ဝဲအံၤန့ၣ်နီၤ, ပှၤ Sweden Norway ဖိအတၢ်ဆဲးတၢ်လၤအိၣ်, သုသ့ၣ်ညါ, ပှၤဟဲအိၣ်လၢ Minnesota န့ၣ် အါတက့ၢ်ပှၤ Sweden Norway ဖိနီၤ. သကိးတဂၤလၢအလဲၤဟးဒီးယၤန့ၣ် အကဲဒၣ်ပှၤ Sweden ဖိစ့ၢ်ကီးလီၤနီၤ, အမိၢ်ပၢ်ဖံဖုန့ၣ်မး ဟဲလၢပှၤလၢ Sweden မးနီၤ. အဃိန့ၣ် ယအဲၣ်ဒိးစံးယၤန့ၣ် ထံကီၢ်သ့ၣ်တဖၣ်န့ၣ် ပျီဒိၣ်မးလီၤ, မုာ်ဒိၣ်မးလီၤနီၤ, ဃံလၤဒိၣ်မးလီၤ, ကဆှဲကဆှီဒိၣ်မးလီၤ. ဘၣ်ဆၣ်ဒီး ကီၢ်အမဲရကၤစ့ၢ်ကီးန့ၣ် အိၣ်ဝဲဒၣ်ဒီးတၢ်ဃံတၢ်လၤနီၤ, အိၣ်ဝဲဒၣ်ဒီးတၢ်လၢပကြၢးပာ်ကဖၢလၢသးအိၣ်ဒီဒူၣ်နီၤ. အဃိန့ၣ် ယၤယကဲအမဲရကၤ citizen လံအဃိသတးန့ၣ်နီၤ, ယအဲၣ်အမဲရကၤဒိၣ်ကတၢၢ်လီၤ. မ့တမ့ၢ်လီၤနီၤ, ပဟဲအိၣ်လၢထံကီၢ်ဝဲအံၤန့ၣ်နီၤ, တၢ်လၢပမိၣ်န့ၢ်သးလီန့ၣ် အိၣ်ခဲလၢာ်နီၤ. နကွၢ်စၢ်ကွၢ် ယဒၢးခါတဖျၢၣ်အံၤဒၣ် ဖးလဲၢ်နီၤ, အိၣ်လၢဖဲန့ၣ်ကတၢၢ်လၢဖဲအံၤန့ၣ် ကတၢၢ်လံ တကတၢၢ်ဒံးဘၣ် လၢဖဲန့ၣ်တဆူန့ၣ် ဒၢးခါဒီဆူမးန့ၣ် ကဲဆ့ကၤလီၤလဲၣ်လဲၣ်လီၤနီၤ. အဃိသတးန့ၣ် ပဘၣ်ဆိၣ်ဂ့ၤဆံးဒိၣ်လဲၣ်နီၤ, ပအိၣ်လၢဒဲဝါအူခါန့ၣ် ပဒၢးဆံးဆံးဖိတဖျၢၣ်န့ၣ် ပအိၣ်တကိးနီၤ, ပဒၢးခါမးတအိၣ်မ့ၢ်ဧါနီၤ. ဘၣ်ဆၣ်ဒီးပဟဲတုၤလၢဖဲအံၤန့ၣ်နီၤ ဟံးအီၤဒီးကါတဂၤတခိၣ် ယၤမးန့ၣ် ယကါအိၣ်ခံခိၣ်နီၤ တဂၤလီၤနီၤ. ယကဖးစၢ် comment, hello နီၢ်မူမူ is beautiful woman, beautiful girl, thank you. This is America version of the song. Fort Wayne, Fort Wayne န့ၣ် ယတလဲၤဟးဘၣ်ဒံးဘၣ်, ယအဲၣ်ဒိးလဲၤဟးနီၤ, ယအဲၣ်ဒိးလဲၤဟးလၢ Fort Wayne အဝဲန့ၣ် ဖဲန့ၣ် ဘၣ်မနုၤဃိလဲၣ် ပှၤကီၢ်ပယီၤ community အါမး နမ့ၢ်လဲၤန့ၣ် စ့ဒၣ်အိၣ်ဝဲဒၣ် ဒ်သိးကီၢ်ပယီၤသ့ၣ်အိၣ်နီၤ, ယဆိကမိၣ်ယကလဲၤဟးတဘျီက့နီၤ. အဃိန့ၣ် သုအိၣ်လၢကီၢ်အမဲရကၤသ့ၣ်တဖၣ်နီၤ ပာ်ကဖၢလၢသုသးလၢသုအိၣ်ဘၣ်လၢထံကီၢ်ဝဲအံၤနီၤ, ထံကီၢ်ဝဲအံၤန့ၣ် သုအိၣ်ဘၣ်တဘျ့နီၤ, သုနီၣ်ဘၣ်ကါ သုဟးလိာ်ကွဲဘၣ်နီၤ, တၢ်လီၢ်တၢ်ကျဲသ့ၣ်န့ၣ် ယမ့ၢ်လဲၤဟးလၢ Sweden Norway သ့ၣ်န့ၣ် ယမ့ၢ်လဲၤအိၣ်တလါသ့ၣ် ယဟးဝးလီၤနီၤ, တနံၤန့ၣ် ယဟးတၢ်လီၢ်တဘျုးတီၤနီၤ, ယမၤဒီးကါတခိၣ်န့ၣ် ဒံဒံဒံနီၤ, ပှၤ ယသကိးကိးယၤလၢ boss ယသကိးတဲဝဲဒၣ်လၢ ယၤန့ၣ်မ့ၢ် ညီနုၢ်န့ၣ် ပှၤမ့ၢ်သံကွၢ်ယၤလၢ အီ နကဲပှၤကညီဒ်လဲၣ်တကလုာ်လဲၣ် မ့ၢ်ဧါ, ညီနုၢ်ကလၤဝါန့ၣ် အဝဲသံကွၢ်နၤမ့ၢ် နမ့ၢ်ရ့နီၤ, ဒ်သိးနကဲပှၤကညီလၢ အဝဲန့ၣ် outgoing အကန့ၣ် ယၤန့ၣ်ထီဘိန့ၣ် တဲလီၤယၤန့ၣ် ယမုာ်လီၤမး ယၤန့ၣ် တရ့ယၤညီလီၤမး, မ့ၢ်ဝဲလၢတပှၢ်တၢၢ်န့ၣ် ယကဲသရၣ်ဒိၣ်န့ၢ်ဒံးပှၤညီဒံး လဲၤနီၣ်ကါန့ၣ် အန့ၣ် အသးပှၢ်န့ၣ်ယၤနီၤ, အကဲလၢ engineer အခိၣ်ဒံးနီၤ, အနီၣ်ကါန့ၣ် ဒ်အလဲၤန့ၣ်ကွံာ်ကွံာ် လဲၤန့ၣ်လဲၤလဲၤလဲၤန့ၣ် နဲၣ်ကံလဲၤလူ အတဲဝဲဒၣ် တၢ်ဆိကမိၣ်သးကဲသရၣ်လံ တိကိးဒီးပှၤကညီမုာ်ဝဲန့ၣ် ပှၤကညီမုာ်ကဲသရၣ်ဒိၣ်န့ၢ်ပှၤခဲလၢာ် yes နီၤ, ပဝဲပှၤကညီမုာ်န့ၣ် ပှၤအါစဲရၣ်န့ၣ် ပှၤတဲယၤလၢနဟဲလၢ Thailand ယၤ ယတမ့ၢ် Thailand ဘၣ်နီၤ, ယတမ့ၢ်အဝဲန့ၣ် ပှၤကၠီၣ်တဲၣ်ဖိဘၣ်နီၤ, ယမ့ၢ်ပှၤကညီ ယလီၤဆီန့ၢ်ဝဲဒၣ်ကလုာ်ဒူၣ်ခဲလၢာ်နီၤ, တၢ်လၢပှၤကညီန့ၣ် အတၢ်ဟံးကြီကလၤဝါသးပှၢ်ဝဲဃိလၢအစ့အိၣ်ဃိဘၣ်နီၤ, မ့တမ့ၢ်လၢအအဲၣ် မ့တမ့ၢ်လၢပှၤပာ်လုၢ်ပာ်ကဲ ပှၤဖုလၢဖုသူအီၤန့ၣ် တၢ်လၢပှၤကညီမုၣ်န့ၣ် အတဟးဟံးကြီပှၤညီဘၣ်လဲၣ်နီၤ, ပှၤတဲဒိၣ်လီၤရၣ်နီၤ, အမ့ၢ်မ့ၢ်ဧါနီၤ, နတထံၣ်ပှၤကညီမုၣ်ဟးဟံးကြီကလၤဝါဘၣ်နီၤ, ဒ်သိးအဟံးန့ၣ်အိၣ်ဒၣ်လၢအအဲၣ်ဘၣ်လိာ်သးမ့ၢ်ဧါ, တမ့ၢ်လၢယတဲဟံးကလၤဝါတဂ့ၤတမ့ၢ်ဘၣ်, ယအဲၣ်ဒိးစံးတၢ်န့ၣ် ဒ်သိးနကွၢ်စးဒ်သိး Philippines သ့ၣ်ကလုာ်ဂၤသ့ၣ်န့ၣ်နီၤ, အဝဲသ့ၣ်န့ၣ် ဒ်သိးကဟဲဘၣ်အမဲရကၤအဂီၢ် ကအိၣ်မူဘၣ်ဂ့ၤဂ့ၤန့ၣ် ပှၤသးပှၢ်နာ်က့သ့ၣ်န့ၣ်နီၤ ဟံးဝဲလီၤသးလီဝဲလီၤမ့ၢ်, မ့ၢ်ပှၤကညီမုၣ်တန့ၢ်ဘၣ်နီၤ, နတဲအီၤနမၤကလၤဝါသးဝဲ မၤမုာ်ဘၣ်သးပှၢ်တကဲလံကသံလီၤမၤကဲဘၣ်ကန့ၣ်မ့ၢ်ဧါနီၤ, အဃိန့ၣ် တၢ်လၢပဝဲပှၤကညီမုၣ်ဆဲန့ၣ် ပလုၢ်ပပှ့ၤဒိၣ်မးနီၤ, ပတမၤကြီဘၣ်နထံၣ်ဧါနီၤ. တၢ်အဃိန့ၣ် ပှၤယနၢ်ဟူပှၤတဲလၢပှၤလဲၤတုၤအမဲရကၤ ဒ်သိးလဲၤတုၤမူခိၣ်ဘီမုၢ်လီၤ, လီၤတံၢ် လီၤတံၢ်နီၤ, လီၤတံၢ် လီၤဂာ်လၢမူခိၣ်ဘီမုၢ်လီၤ, နသးလီတၢ်အိၣ်ခဲလၢာ်ခဲဆ့နီၤ, ပအိၣ်လၢပကၢ်သဝီခါ ပပှ့ၤအီၤသဲးသၣ်တန့ၢ် ပပှ့ၤအီၤအဝဲန့ၣ် တန့ၢ်သၣ်တန့ၢ်နီၤ, နဟဲအိၣ်လၢအမဲရကၤဒံးဒၣ် နအီန့ၢ်ခဲလၢာ်နီၤ, ဆ့ကညီတဘ့ၣ်တပီၢ်ခံပီၢ်လၢအမဲရကၤ ပှၤဆါန့ၢ်နၤလၢ တဘ့ၣ်လၢစ့ယိၤလၢအကလးဒၣ် ပှၤလၢအမဲရကၤပှ့ၤလီၤဒီး နတထံၣ်အီၤ တၢ်ကဲဒ်သိးမူခိၣ်ဘီမုၢ်မးနီၤ, ပလဲၤဒဲးလီၤစ့လၢသ့ၣ်ထူၣ်လိၤလၢ နကွၢ်စးဒၢးခါပူၤန့ၣ် စ့ထူၣ်တဘျုးထူၣ်အဲ ယဲယအိၣ်အမဲရကၤမုာ်နီၤ, ယအိၣ် Minnesota အမဲရကၤန့ၣ် မုာ်ဆံးဒိၣ်လဲၣ်နသ့ၣ်ညါ, ကီၢ်စဲၣ်အိၣ်ညါဘ့ၣ် 50 နီၤ, ယအိၣ် Minnesota မ့ၢ်တမုာ် ယလဲၤစံၣ်အိၣ်လၢအဝဲန့ၣ် Iowa သ့, ယအိၣ်လၢ Iowa မ့ၢ်တမုာ်န့ၣ် ယလဲၤစံၣ်အိၣ်လၢအဝဲန့ၣ် Nebraska သ့, ယအိၣ်လၢ Nebraska မ့ၢ်တမုာ် ယက့ၤလီၤလၢ Texas သ့, ယအိၣ်လၢ Texas မ့ၢ်တမုာ် ယလဲၤလၢ California သ့, ယအိၣ်လၢ California မ့ၢ်တမုာ် ယက့ၤထီၣ်လၢ Colorado သ့, ယအိၣ်လၢ Colorado မ့ၢ်တမုာ် ယလဲၤလီၤလၢ ဖဲလဲၣ် Miami နီၤ, ကွၢ်လၢနအိၣ်မုာ်လီၤနီၤ. Philippines and Tigers doing the most မ့ၢ်မ့ၢ်န့ၣ် အါတက့ၢ်ပှၤ Philippines မုာ်ဒီးပှၤယိၤကီၢ်မုာ်လီၤ, အဝဲသ့ၣ်ဟံးဝၤလၢ မ့ၢ်န့ၢ်ဘၣ်ဝၤဒ်လဲၣ်ဒ်လဲၣ်ဂ့ၤသ့ၣ်န့ၣ် ဒ်သိး တခဲဘၣ်မ့ၢ်နီၤ, မ့ၢ်အတၢ်အိၣ်မူမ့ၢ်ဘံၣ်ဘၢန့ၣ်ဝံၤလီၤမး, မ့မ့ၢ်ပှၤကညီမုာ်အီၤဒ်န့ၣ် အဝဲတဟးဟံးကြီဝၤဘၣ်နထံၣ်ဧါ, တၢ်လၢပှၤကညီမုာ်န့ၣ် အရ့ဒၣ်ကၢမးနီၤ, ဒ်သိးနကွၢ်ဒ်သိးယၤမ့ၢ်နီၤ, ယၤယဖိခံဂၤလံမ့ၢ်နီၤ, ယလီၤဖးယဝၤလံနာ်က့ နမၤကြီတန့ၢ်နီၤ, ကလၤဝါကလီကလးတမၤနီၤ, ပ interview အကနၣ် နဟံၣ်အိၣ်ဧါ နတၢ်မၤအိၣ်လီၤတံၢ်ဧါ, အဝဲန့ၣ် နဖျိ college အကတၢၢ်ဧါ, နဒိၣ်တၢ်န့ၣ် ဃုပ့ၤပှဲၤဧါ, မ့တမ့ၢ်ယဲၢ်ပ့ၤအလၢမၤတဆံဧါ, နမဲတဘၣ်ဘီဘၣ်နီၤ, နမဲမ့ၢ်ဘီန့ၣ် ယတမၤဘၣ်. ပှၤကညီမုၢ်စ့မးနီၤဝဲဒၣ်, တဘၣ်ဆိကမိၣ်လၢဖိအိၣ်ခံဂၤအဃိ ပှ့ၤလီၤက့ၤနီတစဲးဘၣ် နီတစဲးဘၣ်နီၤ, တၢ်လၢပှၤကညီမုၢ်န့ၣ် အပှ့ၤထီၣ်လဲၤလဲၤလီၤ, လီၤဂာ်ဝဲဒၣ်ဒ်သိး တၢ်လၢပှၤကညီမုၢ်န့ၣ် လီၤဂာ်ဝဲဒၣ်ဒ်သိး ဟံၣ်အပှ့ၤလၢအဝဲန့ၣ် ကီၢ်အမဲရကၤလီၤမ့ၢ်နီၤ, အထီၣ်လဲၤလဲၤလီၤ အလီၢ်တအိၣ်ဘၣ်နီၤ. လီၤဂာ်ဒ်သိးတၢ်ပှ့ၤကလံၤလီၤ, တၢ်လၢပှၤကညီမုၢ်န့ၣ် လီၤဂာ်ဒ်သိးတၢ်ပှ့ၤကလံၤလီၤနီၤ, အထီၣ်လဲၤလဲၤလီၤ အလီၢ်တအိၣ်နီတဘျီဘၣ်နီၤ, အဖိပှဲၤပှဲၤအထီၣ်လဲၤလဲၤလီၤနီၤ. တဲလၢကွဲးစဲးသုတၢ်တဘျီဘျီနီၤ. ဒီးတဲတဲတၢ် 12 နၣ်ရံၣ် မ့ၢ်န့ၣ် ဆံလ့ ခဲမုၢ်ဆ့ၣ်ဘၣ်ဂဲၤထၢၣ်လၢဂီၤဒီးကစၢ်နီၤ, ပှၢ်နီၤ, ယမ့ၢ်အူကလံၤဒီးသုန့ၣ် ယမုာ်သပှၢ်နီၤ, အန့ၣ်မးန့ၣ် ယတအီညါဖီဒံးဘၣ်. ယသကိးအိၣ်တဂၤနီၤ, ယသကိးတဂၤအံၤန့ၣ် အဝဲကဲဘူးဝဲဒၣ်သုးမ့ၢ်နီၤ, အကဲဝဲဒၣ်သုး 7 နံၣ်ဘျီဒ်န့ၣ် အလဲၤခိးဘူးဘၣ်ဝဲဒၣ် Guantanamo ဒ်သိးပှၤပာ်ဝဲဒၣ် terrorist မ့ၢ်နီၤ, အတၢ်ဆဲးအစုဖဲအံၤန့ၣ် အစုညၣ်တလိၣ်အံၤန့ၣ်ဒီး ဒ်သိး အတဲာ်ကန့ၣ်စၢ်မၠိ, ဘျီဒ်န့ၣ် ပရ့လိာ်သးမုာ်မ့ၢ်နီၤ, ဘျီဒ်န့ၣ် အဝဲလီၤတဲာ်တဘျီ အကဲသုးခါန့ၣ် အလီၤတဲာ်လၢကဘီယူၤတဘျီ ဒ်သိးအယီၢ်ဒ့ယီၢ်ကွၢ်ဆါတ့ၢ်မ့ၢ်နီၤ, ဘျီဘျီခီန့ၣ် အဝဲဘၣ်အီဝဲဒၣ် အီဝဲဒၣ်ဒ်သိးညါဖီကန့ၣ်မ့ၢ်နီၤ, လၢ Minnesota န့ၣ် ညါဖီန့ၣ် legal လီၤမ့ၢ်နီၤ, ဘျီဒ်န့ၣ် ပာ်လၢပလဲၤဒၢးဝဲဒၣ်ချံကဘီကန့ၣ်မ့ၢ်နီၤ, ဘျီအအီဝဲဒၣ် တၢ်ခါန့ၣ်အီမုာ်ဧါ မၤစၢ်ကွၢ်တဖၢနီၤ, ယၤန့ၣ်ယမုာ်ကန့ၣ်လီၤမ့ၢ်နီၤ, ဘျီန့ၣ် ယမၤစၢ်ကွၢ်တဖၢလီၤနီၤ, တဖၢမးန့ၣ် ယအီတသ့ဘၣ်န့ၣ် အဟဲက့ၤထီၣ်ဝံၤခဲလၢာ်နီၤ, ကစၢ်ဧၢ တကၠိဖိန့ၣ် ယတဲညါ ပျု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  အတဲဝဲဒၣ်လၢ ယထးခိၣ်န့ၣ် တလီၤဆီန့ၢ်ဝဲဒၣ် ဆီဖိပံအထးခိၣ်ဝဲ ပံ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  ယတဲလၢခံန့ၣ် နဒုးအီယၤဘူၣ်ဧါ တဲတလိၣ်ဘၣ် တဲကွၢ်လၢနတဲကဲတဲနီၤ သးဆ့ၣ်နီၤကွၢ်ယဲန့ၣ်လီၤနီၤ အဃိန့ၣ် Yes, I enjoy my life so much နီၤ, တဘျီညါအံၤန့ၣ် ယ enjoy တၢ်အိၣ်မူနီၤ, ဘၣ်မနုၤဃိလဲၣ် ယဖိခွါသ့ၣ်န့ၣ် အနၢ်လိၤနီၤ, ဘျီဒ်န့ၣ် အဝဲသ့ၣ်န့ၣ် အမၤဘူၣ်ယၤ ဖဲဆၢကတီၢ်နီၤ, အါတက့ၢ်န့ၣ် အအိၣ်ဒံကျိာ်ဒံကျါလီၤမ့ၢ်နီၤ, အဃိသတးန့ၣ် ယတၢ်ဆၢကတီၢ်မ့ၢ်န့ၣ် ယလဲၤ hang out ဒီးယသမူသကိးသ့ၣ်နီၤ, ယဟးလိာ်ခိၣ်လိာ်ကွဲသ့ၣ်ကန့ၣ်မ့ၢ်နီၤ, အဃိန့ၣ် သုတထံၣ်ယၤ က့ၤဆိလၢ social media ဝဲ, နဘၣ်သ့ၣ်ညါလၢပှၤကညီတဂၤလၢနမ့ၢ်တထံၣ်အီၤလၢ social media ဝဲန့ၣ် နဘၣ်သ့ၣ်ညါ အ enjoy အတၢ်အိၣ်မူသပှၢ်တၢၢ်လီၤနီၤ, ဘၣ်မနုၤဃိ တၢ်အိၣ်မူန့ၣ်ယၤနီၤ, နမ့ၢ် enjoy ဒိၣ်တလၢန့ၣ်ယၤ နပာ်ထီၣ်လၢ social media မးတမုာ်လၢၤဘၣ်နီၤ, အဃိန့ၣ် ယဟးလိာ်ကွဲသ့ၣ် ယလဲၤဒိးကဘီ ယလဲၤဒိး motorcycle နီၤ, ဒိးလိာ်သး motorcycle တဖျ့န့ၣ် ခီၣ်ဒ့ဆါခံနွံသၢနွံ တၢ်အ motorcycle ဒိၣ်ရၣ်ဘျီန့ၣ်န့ၣ် ယဲယမိၣ်သးဒိးမး ယတဲတၢ်အိၣ်မူတစိၤဝဲအံၤန့ၣ် ယမိၣ်သးကဲဝဲပိာ်မုၣ်တဂၤလၢအမၤဘူၣ်တၢ်ခဲလၢာ် လၢအဂ့ၤလီၤမး တမ့ၢ်လၢအတဂ့ၤဘၣ်ဘျီန့ၣ်န့ၣ် ယတဲအီၤဒိးလိာ်ယၤ motorcycle နီၤ, ဘျီန့ၣ် အဒိးလိာ်ယၤလၢအဆံးဆံးဖိတခါန့ၣ်လီၤ, အဝဲန့ၣ် အလီၤဂာ်လၢ scooter လီၤမးနီၤ, ဘျီတဒိးဘူၣ်နီတဘျီဘၣ်န့ၣ် နဘၣ်ဝံၢ်ကယီကယီဝဲလဲၣ်, ယဝံၢ်လီၤသ့ထံၣ်အဖျိ ဂ့ၤလၢပှၤတဒိဃာ် video ဘၣ်, ပှၤလၢယကၤဘၣ်ဆ့ကၤန့ၣ် အတုၤလီၤဝဲဒၣ်လၢ ယခီၣ်ဒ့တကုာ်ဖဲနီၤ, ဘျီန့ၣ် အတဖျ့အီၤန့ၣ် ဆ့ကၤဘၣ်တလဲသးန့ၣ် နဒွးဘၣ် နံၤမးနံၤ နံၤမးနံၤလီၤ တဲဒၣ်အ့ အကစၢ်ဖုးဘၣ်သးန့ၣ် တၢ်တဆိကမိၣ်နီတစဲးဘၣ် တၢ်ဆိကမိၣ်လၢ နဒၢး motorcycle သ့ နထးခိၣ်သ့သံန့ၣ် တဲ တၢ်တဂၤအံၤန့ၣ် သ့လီၤထးခိၣ်လီၤ တၢ်ဂၤသ့နီတမံၤဘၣ်. သၢနွံလွံၢ်နွံခီၣ်ဒ့န့ၣ် ယဟါယၤတကျဲ တကျဲ တကျဲ, တဲလၢခံနကဒၢးဒံး တဲမၤလၢၤဘၣ်, ကဲ handicap တဘူၣ်ဘၣ်နီၤ ခဲခဲအံၤမးန့ၣ် ခဲခဲအံၤမးန့ၣ် မုၣ်ကနီၤခံဝီတဝီလီၤ ကဲ handicap မုာ်ဒံးဘၣ်ဒဲး. Okay ယမ့ၢ်တဲဒီးနၤဒ်ကကဲလီၤနီၤ နာ်က့သ့ၣ် ယဘၣ်မံဘၣ်ဂဲၤဒံးတၢ် ခဲမုၢ်ဆ့ၣ်ဘၣ်ပှဲၤထီၣ်လၢဂီၤဂီၤ ဘၣ်မၤဝံၤ case နီၤနီၤ မ့ၢ်တမၤဝံၤ case နီၤဘၣ်န့ၣ် တန့ၢ်ဘၣ်အဝဲန့ၣ် လၢဘူးလၢလဲကဘၣ်နီၤ အဝဲန့ၣ် တဘျီခီန့ၣ် တနံၤညါအံၤန့ၣ် ယကဘုၣ်ထီၣ်စဲးနီၤ ပှၤကညီနီၢ်န့ၣ် နမၤစၢၤနီၤ န့ၢ်ဘၣ်တၢ်မၤစၢၤ free နီၤ နမၤစၢၤ freelance သနာ်နီၤ အကတိၤတၢ်တၢ်ပာ်လံာ်ပာ်ကဲတအိၣ်ဘၣ်နီၤ အဝဲန့ၣ် အဝဲမ့ၢ်အဲၣ်ဒိး discharge ဒီးတဲလၢအီၤနီၤ ယသးလီမၤသကိးအံၤဒီး တၢ်ကရၢကရိအဂၤဝံၤဧါ တဲလၢ ယတလိၣ်ဘၣ်နၤလၢၤဘၣ် တဘၣ်ကိးယၤ phone တဂ့ၤ ပှၤဒ်သိးယၤအံၤ ယအိၣ်ခိးလီၤယကိးပှၤကညီ phone တဂၤဂၤ ပှၤကိးယၤ phone ကိးခိၣ်ကိးယၤ phone မး ယတဖီၣ်ဘၣ်နီၤ ယကဘုၣ်ထီၣ်နီၤ ယၤယမ့ၢ်မၤစၢၤဝဲဒၣ်န့ၣ် ယမၤစၢၤလၢတၢ်သူၣ်အိၣ်သးအိၣ်လီၤနထံၣ်ဧါနီၤ အဃိန့ၣ် တဘျီခီပှၤမ့ၢ်တဲအကန့ၣ်အီၤဒ်န့ၣ် ဘၣ်နသးတမုာ်က့ဘၣ် အိ ပှၤကညီဖိဒီး နမၤစၢၤဒၣ် free လၢတၢ်သူၣ်အိၣ်သးအိၣ်မ့ၢ်နီၤ အမ့ၢ်လဲၤလၢတၢ်ကရၢကရိအဂၤဒီးတဲမ့ၢ်နီၤ ယလဲၤလၢအဂၤလံ တလိၣ်ဘၣ်လၢနၤဘၣ်နီၤ ဝံသးစူၤနီၤ တၢ်ဘျုးလီၤမ့ၢ်ဧါနီၤ မ့ၢ်ဘၣ် တဘၣ်ကိးလၢယၤ phone တဂ့ၤ ယဆိကမိၣ်ဒ် နာ်က့ ဒ်သိးယဖိခွါန့ၣ်တဲဝဲဒၣ်နီၤ လၢညါယဖိခွါအဆံးဂၤန့ၣ် လဲၤလၢကၠိအပှၤသိၣ်လိအီၤမ့ၢ်နီၤ နမ့ၢ်ပှံထီၣ်ဒၣ်န့ၣ် တဲဒၣ် နမူဝဲဒၣ်အဝဲန့ၣ် ဖီမ့ၢ်နီၤ smell flower, blow the candle အူပံာ်မ့ၣ်အူ ကသးထီၣ်ကသးလီၤဂ့ၤစဲး. Okay တၢ်ဘျုးကိးဂၤဒဲးလီၤနီၤ ဒီပုၢ်ဝဲၢ် နၤလၢအဂ့ၤလီၤပှၤ ကဒံလီၤကဒံလီၤပှၤ တဲလဲၤလူၤမၤတပ့ၢ်လၢၤဘၣ် မိၣ်သးမံတကဲလၢၤဘၣ်. Okay, okay, okay ဒီပုၢ်ဝဲၢ်လၢ YouTube သ့ၣ်တဖၣ်စ့ၢ်ကီး သုကွၢ် YouTube န့ၣ် သု subscribe သုမ့ၢ်တ subscribe ဘၣ်န့ၣ် subscribe လီၤခဲအံၤ နၤလၢအဂ့ၤနီၤ ထံၣ်လိာ်သးခဲမုၢ်ဆ့ၣ်.